ပစံးဘျုးက့ၤကစၢ်ယွၤအဘျုးဖးဒိၣ်မး လၢကစၢ်ယွၤကတဲာ်ကတီၤန့ၢ်ကဒီးပှၤ မုၢ်နံၤဃံလၤအသီတနံၤလၢပကအိၣ်မူအီၤဒီးတကးဘၣ် ပကမၤလၤမၤကပီၤအီၤ ပကဘူၣ်ထီၣ်ဘါထီၣ်အီၤ, ဒီးတဟါညါအံၤ ပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်အသီတဘျီ လၢပကမၤလိဘၣ်ကစၢ်ယွၤအကလုၢ်ကထါ ဒ်အံၤအသိးအဃိဒီး ပစံးဘျုးယွၤဒိၣ်မးန့ၣ်လီၤ. တၢ်ဆိကတၢၢ် ပဆၢဂ့ၤဆၢဝါလိာ်က့ၤပသး ပှၤလၢအအိၣ်ဖဲအံၤသ့ၣ်တဖၣ်မ့ၢ်ဂ့ၤ, ဒီးပမိၢ်ပၢ်သရၣ်သမါ ဖံဖုသ့ၣ်တဖၣ်အိၣ်လၢတၢ်လီၢ်အယံၤသ့ၣ်တဖၣ်မ့ၢ်ဂ့ၤ, လၢဟါလၢအဂ့ၤ, နၤလၢအဂ့ၤ, ဂီၤလၢအဂ့ၤ, နံၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤ ဘျုးထူးဖးဒိၣ်တၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲးထူးထူးတီၤတီၤ, မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. အခဲအံၤန့ၣ် ပကရူၢ်သကိးဝဲဒၣ်ပမီထိၣ် ဒ်အညီနုၢ်အသိးလၢအမ့ၢ်ဝဲဒၣ် 1 ၡမူၤအ့လး အဆၢဒိၣ် 12 အဆၢဖိ 24 မ့ၢ်ဝံၤန့ၣ်ဒီး ယကဘါထုကဖၣ်ဒီးကွဲမုာ်ကစၢ်ယွၤန့ၣ်လီၤ. 1 ၡမူၤအ့လး အဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ဃ့ဘါထုကဖၣ်ကွဲမုာ်ယွၤ, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢၤပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးနၤဒိၣ်မးန့ၣ်လီၤ. ဒီးတနွံညါအတၢ်အိၣ်မူန့ၣ် ကစၢ်ဆှၢကဒီးပှၤ လၢတသီဘၣ်တသီ ပလဲၤခီဖျိပှဲၤဒီးကစၢ်အဘျုးဖးတၢ်ဆိၣ်ဂ့ၤ, ဒီးတနံၤညါအံၤန့ၣ် ပချုးန့ၢ်ကဒီး နံၤသးခု လၢကစၢ်ကတဲာ်ကတီၤန့ၢ်ပှၤလၢပကအိၣ်မူလဲၤက့ၤအိၣ်ဆိးလၢမုၢ်ဂီၤစးထီၣ်လၢဂီၤထၢၣ်သၢတုၤလီၤလၢဆၢကတီၢ်နၣ်ရံၣ်ဝဲအံၤ, ဒီးတနံၤညါအတၢ်လဲၤ ကစၢ်ယွၤဆှၢပှၤ ပခီဖျိဘၣ်အီၤဂ့ၤဂ့ၤဘၣ်ဘၣ် ဒီးတဟါညါအံၤစ့ၢ်ကီး ပန့ၢ်ဘၣ်က့ၤကဒီးတၢ်ဆၢကတီၢ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ် လၢကစၢ်ယွၤကတဲာ်ကတီၤန့ၢ်ပှၤလၢပကနၢ်ဟူဘၣ်ကစၢ်ယွၤအကလုၢ်ကထါ အဃိဒီးပစံးဘျုးကစၢ်ဒိၣ်မး, မ်ကစၢ်ယွၤမံကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်က့ၤ တဟါညါအံၤ ပသရၣ်ဒိၣ်လၢတၢ်ဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါ, ကစၢ်ကအိၣ်ဒီးအီၤက့ၤအီၤတၢ်ဂံၢ်တၢ်ဘါလၢနီၢ်ခိနီၢ်သး, ကစၢ်ကဖှူအီၤလၢကစၢ်သးမုၢ်စီဆှံ တၢ်လၢအစံးကတိၤဝဲတဖၣ်အံၤခဲလၢာ် ကမ့ၢ်ယွၤအသးမုၢ်စီဆှံဒုးစံးဒုးကတိၤအီၤ, ဒီးတကးဘၣ်ကစၢ်အကလုၢ်ကထါ လၢပကနၢ်ဟူအီၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ယွၤအကလုၢ်ကထါအဃိသတးန့ၣ်ဒီး ပကဘၣ်နၢ်ပၢၢ်အီၤ မ့ၢ်တၢ်လၢအကီဝဲခဲဝဲလီၤ. ကစၢ်အသးမုၢ်စီဆှံကဒုးနၢ်ပၢၢ်စ့ၢ်ကီး ပဝဲယွၤအပှၤဂီၢ်မုၢ်တဖၣ်ကိးဂၤဒဲးလၢမုၢ်တဟါညါအံၤ, ဒီးပကမၤန့ၢ်က့ၤသးအတၢ်ဂံၢ်တၢ်ဘါ လၢပတၢ်လဲၤဆူညါအဂီၢ်, လၢမုၢ်တဟါညါအံၤ ယွၤအကလုၢ်ကထါလၢပကနၢ်ဟူဘၣ်န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးတကးဘၣ် ဆိၣ်ဂ့ၤဘၣ်က့ၤစ့ၢ်ကီး ယွၤအပှၤဂီၢ်မုၢ်ကိးဂၤဒဲးလၢသူၣ်ဘုသးလၢကစၢ်ခီၣ်ထံးမဲာ်ညါ, လၢမုၢ်တဟါညါအံၤ လၢတၢ်လီၤဂာ်ပူၤဂၤတီၤသနာ်က့ဒီး ပအိၣ်ဘၣ်လံတပူၤဃီတလိၣ်ဃီ လၢကစၢ်ယွၤအခီၣ်ထံးမဲာ်ညါအဃိဒီး ပၢ်ဧၢ, ဆိၣ်ဂ့ၤက့ၤနဖိမုၣ်ဖိခွါ နပှၤဂီၢ်မုၢ်သ့ၣ်တဖၣ်ကိးဒံကိးနီၢ်ဂၤဒဲး, ကစၢ်ယွၤ သးမုၢ်စီဆှံကပၢၤစ့ၢ်ကီးပှၤ, ဒီးကစၢ်ယွၤကနီၣ်ထီၣ်ထီၣ်ကွံာ်သူၣ်အၢသးခံအိၣ်လၢပပူၤ, တၢ်သူၣ်ဃၢသးဃၢ, တၢ်ကၢၣ်တၢ်ကျူ, ဒီးတၢ်ဝံယိာ်ဃၢလၢအိၣ်ဒီးပှၤတဂၤတမံၤတဂၤတမံၤ, ကစၢ်ကနီၣ်ထီၣ်ဟီထီၣ်ကွံာ်, ဒီးပသးပူၤန့ၣ်ကပှဲၤဒီးတၢ်သူၣ်ခုသးခု, တၢ်သူၣ်ဖှံသးညီခီဖျိလၢပအိၣ်ဘၣ်လၢကစၢ်ယွၤအခီၣ်ထံး ဒီးကစၢ်ယွၤပာ်မူဒံးပှၤအဃိကသ့န့ၣ် မၤစၢၤက့ၤပှၤ, ဒီးအိၣ်ဒီးပှၤလၢ ပတၢ်ဘူၣ်ထီၣ်ဘါထီၣ်နၤတကတီၢ်ညါအံၤ ခီၣ်ထံးခၢၣ်သးကတၢၢ်, ကလဲၤအသးဂ့ၤဂ့ၤဘၣ်ဘၣ် တၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤ, တၢ်သးဝံၣ်စံးထီၣ်ပတြၢၤခဲလၢာ်ခဲဆ့, ကမ့ၢ်တၢ်လုၢ်လၢဘၣ်ကစၢ်သးဟဲလီၤစိာ်တပှၤလၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤတက့ၢ်. ဆိၣ်ဂ့ၤဘၣ်က့ၤစဲးဖီကဟၣ်လၢဘၣ်တၢ်သူအီၤတဖၣ်လီၤ. ပအးလီၤလၢကစၢ်ယွၤအစုပူၤ, လၢကစၢ်ယွၤကပၢက့ၤဆှၢက့ၤ, ဒီးလၢ connection သ့ၣ်တဖၣ်စ့ၢ်ကီး ကဂ့ၤဝဲ, ကဘၣ်လီၢ်ဘၣ်စး, ဒီးပဝဲကိးဂၤဒဲးလၢအိၣ်လၢ ဘူၣ်သကိးဘါသကိးတၢ်ဒီးပှၤလၢလၢဖီခိၣ်သ့ၣ်တဖၣ် ကနၢ်ဟူဘၣ်ကစၢ်ယွၤအကလုၢ်ကထါ, ရှဲရှဲလဲလဲကသ့အီၤန့ၣ် မၤစၢၤဆိၣ်ဂ့ၤက့ၤပလဲသ့ၣ်တဖၣ်မ့ၢ်ဂ့ၤ, ဒီးဆိၣ်ဂ့ၤဘၣ်က့ၤပပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်သရၣ်မုၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘါ, ဒီးပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤ, ဆိၣ်ဂ့ၤက့ၤဖိမုၣ်လၢဒိးန့ၢ်ပှၤတၢ် ကိးဒံကိးနီၢ်ဂၤဒဲးလၢပတၢ်မၤသကိးတၢ်တဘျီညါအံၤ ဆိၣ်ဂ့ၤက့ၤပဝဲကိးဂၤဒဲးန့ၣ်တက့ၢ်. ပၢၤက့ၤပှၤလၢပတၢ်ဘူၣ်ထီၣ်ဘါထီၣ်တကတီၢ်ညါ ခီၣ်ထံးခၢၣ်သးကတၢၢ်, ကလဲၤအသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. ထဲလၢပှၤနစၤရ့းဖိယ့ၣ်ၡူးခရံာ်အမံၤ, ပဃ့ကညးနၤ, ပစံးဘျုးစံးထီၣ်ပတြၢၤက့ၤနၤ, ဒီးပဒိးအးလီၤက့ၤဆၢကတီၢ်တကတီၢ်လၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. အခဲအံၤန့ၣ် ပကသးဝံၣ်စံးထီၣ်ပတြၢၤဝဲဒၣ်ထါသးဝံၣ်တယုၢ် ဒ်အညီနုၢ်အသိးလီၤ. ပသးဝံၣ်တ့ၢ်အီၤလၢ ထါသးဝံၣ်နီၣ်ဂံၢ် 1, ထါသးဝံၣ်နီၣ်ဂံၢ် 1 လၢအမ့ၢ်ဝဲဒၣ် ပထီၣ်သရိာ်ဘါယွၤမုၢ်, ပထီၣ်သရိာ်ဘါယွၤမုၢ်အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီးပဝံသးစူၤဂဲၤဆၢထၢၣ်သးကိးဆၢဒဲးန့ၣ်တက့ၢ်. ယသးခုစံးဒိၣ်လဲၣ်, တုၤပှၤစံးယၤဟဲ, ပဘၣ်သးကပာ်ယွၤတက့ၢ်. အလၢ စံးဘျုးဘၣ်ယွၤအပှၤမုၣ်ကိးဂၤဒဲးလၢသးအိၣ်စံးထီၣ်ပတြၢၤယွၤ ဒီးပဖိမုၣ်လၢအဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ပကဖးဒိကနၣ်ဝဲဒၣ်လံာ်စီဆှံတတီၤ ဒ်ပသရၣ်ဒိၣ်အနီၢ်ကစၢ်ဒၣ်ဝဲ ဃုထၢပာ်ဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်အ့းဖ့းစူး အဆၢဒိၣ် 2 အဆၢဖိ 8 ဒီးတုၤလၢ 10 န့ၣ်လီၤ. လံာ်အ့းဖ့းစူး အဆၢဒိၣ် 2 အဆၢဖိ 8 ဒီးတုၤလၢ 10 န့ၣ်လီၤ. အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤအတၢ်ဟ့ၣ်လီၤ. ဒ်သိးပှၤသုတပာ်အသးကဖၢလၢနီတဂၤတဂ့ၤဒီး, တမ့ၢ်ဘၣ်လၢတၢ်မၤအဃိဘၣ်. အဂ့ၢ်ဒ်အံၤ, ပမ့ၢ်အတၢ်မၤလၢအတ့လီၤဝဲလၢယ့ၣ်ၡူးခရံာ်အပူၤ, ဒ်သိးပကမၤတၢ်ဂ့ၤတဖၣ်လၢယွၤကတဲာ်ကတီၤပာ်လၢပကလဲၤတၢ်လၢအပူၤန့ၣ်လီၤ. အခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်နီၢ်ကစၢ်ဒၣ်ဝဲအစုပူၤလၢလၢပှဲၤပှဲၤန့ၣ်လီၤ. မ်ပကစၢ်ခရံာ် အတၢ်ဃူတၢ်ဖိး လၢအဆၢဂ့ၤဆၢဝါတ့ၢ်ဝဲဒၣ် အပျဲၢ်အဘီၣ်သ့ၣ်တဖၣ်အသိးန့ၣ် တနံၤညါအံၤ ပဝဲလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးလၢသရိာ်စိမိၤပူၤမ့ၢ်ဂ့ၤ, လၢ Zoom meeting, Facebook live stream, YouTube, လၢ Telegram ကိးဂၤဒဲးအလိၤန့ၣ် ပတၢ်အိၣ်ဆၢဂ့ၤဆၢဝါဒၣ် မ်ခရံာ်တၢ်ဃူတၢ်ဖိးပၢပသူၣ်ပသး ဒီးဘိၣ်ဘံပဝဲသ့ၣ်တဖၣ်လၢခရံာ်အပူၤ ကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤန့ၣ် ပသးသံကွၢ်စၢ်ကွၢ် တၢ်မၤသကိးတၢ်, သးပှၤအမဲရကၤထံၣ်ဝဲဒၣ် မိၢ်နိုၢ်လီၢ်န့ၣ် တဂ့ၤဘၣ်. အဂ့ၢ်ဒ်လဲၣ် သရၣ်သိၣ်လိတၢ်လၢတဂၤမဲာ်ညါ, လၢခံဖိလံၤသ့ၣ်တဖၣ်ကနၣ်န့ၣ် တဲဝဲဒၣ်တထံၣ်ယါဘၣ်. လၢခံအဝဲသ့ၣ်ဘၣ်မၤဒၣ် dialogue တၢ်မနုၤလဲၣ်, ယဲယကတိၤ နဲနဟ့ၣ်, ယဲယကတိၤ နဲနတဲသကိးဘျီန့ၣ် ပှၤသးစၢၢ်ဆၢအါန့ၣ်လီၤ. အဃိတဟါညါအံၤ ပဝဲလၢအိၣ်လၢဖံကိးဂၤဒဲး ပှၤသးစၢ်သ့ၣ်တဖၣ်ဒ်ကစံးဆၢဝဲဒၣ်တမျိုး, ပှၤသးပှၢ်ဒ်ကစံးဆၢဝဲဒၣ်တမျိုး, ပဒိၣ်တုာ်ခိၣ်ပှဲၤလံဧါ. ပဒိၣ်တုာ်လံဧါ. ဒိၣ်တုာ်လံ. ဒိၣ်တုာ်လံဒီး သးပှၢ်ဒ်ဒိၣ်တုာ်န့ၣ်, နာ်က့ဒိၣ်တုာ်ခိၣ်ပှဲၤလံဧါ. ဘျီတဲတဘူၣ်လၢၤကွၢ်, ယဲနာ်က့တဲတဘူၣ်ကွၢ်. အဃိန့ၣ် ပဝဲသ့ၣ်တဖၣ်လၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, တုၤပဝဲသ့ၣ်တဖၣ် မံသံကွၢ်ပှၤနီၢ်ခိဒိၣ်တုာ်လံဧါ ဒ်ပသ့ၣ်ညါပဒိၣ်တုာ်, ဘၣ်ဆၣ် အါထီၣ်ဒီးလၢခိၣ်ပှဲၤတဖျၢၣ်ဘျီ, ကစၢ်စံးဆၢတဘူၣ်လၢၤအဃိသတးန့ၣ် တဟါညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကမၤလိသကိးကစၢ်အကလုၢ်ကထါ လီၤဆီဒၣ်တၢ်လၢအိၣ်ဝဲဒၣ်လၢလံာ်စီဆှံပူၤ, မုၢ်ကဒ်ပသရၣ်မုၣ်ဖးထီၣ်ဝဲဒၣ်လံာ်စီဆှံ လၢပဝဲသ့ၣ်တဖၣ်ပကျဲးစၢး ဘၣ်ဃးဒီးတၢ်အုၣ်က့ၤခီၣ်က့ၤဒ်တန့ၢ်ဘၣ်ကွၢ် ဘၣ်ဆၣ်တနံၤညါအံၤ မ့မ့ၢ်လၢကစၢ်ခရံာ်ဒ်လၢဒုးပှဲၤပှၤအဃိဒီး ပဝဲသ့ၣ်တဖၣ် ပဒိၣ်တုာ်ခိၣ်ပှဲၤလီၤ. ဆိဒီးပနၢ်ပၢၢ်ဝဲဒၣ် ပှၤလၢနုာ်လီၤ teenage ပှၤပနီၣ်ဃာ်လၢ 13 နံၣ်ဆူအဖီခိၣ်လီၤ. မ့မ့ၢ်ထံအကီၢ် 18 နံၣ် ပှၤပာ်လၢဒိၣ်တုာ်ခိၣ်ပှဲၤန့ၣ်လီၤ. ဘၣ်ဆၣ် မ့မ့ၢ်လၢနီၢ်သးတဖၣ် ယတနၢ်ဟူမတၤမးပာ်လီၤဘၣ် ဟ့ၣ်ပှၤတဂၤအံၤနီၢ်သးဒိၣ်တုာ်ခိၣ်ပှဲၤလံ ဖဲအသးဝဲဒၣ်ပှဲၤနံၣ်အခါ ယဆိကမိၣ်တၢ်တခါအံၤဒ် မ့ၢ်တၢ်တခါလၢ နပာ်လီၤတသ့ဘၣ်. အဂ့ၢ်ဒ်လဲၣ် မ့ၢ်ဒၣ်ပဘၣ်ဒိၣ်တုာ်ခိၣ်ပှဲၤကိးမုၢ်နံၤ လၢတၢ်လဲၤတၢ်ဒီးကစၢ်ယွၤန့ၣ်လီၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လံာ်စီဆှံပကဖးအီၤတနီၤ လၢကကဲထီၣ်ဒၣ်ခီၣ်တဃာ် လၢပကမ့ၢ်ပှၤလၢဒိၣ်တုာ်ခိၣ်ပှဲၤအဂီၢ်န့ၣ် ပကကွၢ်ဝဲဒၣ်အဆိကတၢၢ်တတီၤဒ်မ့ၢ်ဒၣ် လံာ် 1 ကရံၣ်သူး အဆၢဒိၣ် 11 အဆၢဖိ 1 ပှၤရူးဘၣ်တနီၤရူးဝဲအလိၣ်ဘၣ်ကၢ်နးလီၤ. ဘၣ်ဆၣ်တနံၤအံၤတၢ်လၢလံာ်စီဆှံန့ၣ် တမ့ၢ်ပဘၣ်တအိၣ်ရူးအီၤဘၣ်, မ့မ့ၢ်တခီပဘၣ်အိၣ်မူထွဲအီၤအဃိန့ၣ် 1 ကရံၣ်သူး 11 အဆၢဖိ 1 န့ၣ် တဲဝဲဒၣ်ဒ်လဲၣ်, ကွၢ်လိယၤ, ဒ်ယကွၢ်လိယဲစ့ၢ်ကီးခရံာ်အသိးန့ၣ်တက့ၢ်. စီၤတၢ်ဒိၣ်တုာ်ခိၣ်ပှဲၤအလံာ်စီဆှံဒ်အိၣ်ဒၣ်, ပဘၣ်ကွၢ်လိဝဲဒၣ်ပခိၣ်ခရံာ် ပကစၢ်သးဘိန့ၣ်လီၤ. ဒီးတုၤပသ့ၣ်ညါဒၣ်ခရံာ် ပကွၢ်လိဝဲဒၣ်ခရံာ်လံန့ၣ်, 1 ယိၤဟၣ်အဆၢဒိၣ် 4 အဆၢဖိ 8 သိၣ်လိကဒီးပဝဲသ့ၣ်, 1 ယိၤဟၣ်အဆၢဒိၣ် 4 အဆၢဖိ 7 န့ၣ်သိၣ်လိပဝဲသ့ၣ်တဖၣ်ဒ်လီၤ. အစ့ၢ်ကီးပမၤဘၣ်, တမ့ၢ်လံာ်စီဆှံအသီသ့ၣ်တဖၣ်လၢပှၤဃုဒီးတၢနံၣ်လီၤလၢလံာ်စီဆှံအပူၤဘၣ်. အိၣ်ဒၣ်လၢလံာ်စီဆှံအပူၤလီၤ. 1 ယိၤဟၣ်အဆၢဒိၣ် 4 အဆၢဖိ 7 န့ၣ် ပဝဲသ့ၣ်တဖၣ် ဖိသၣ်မုၢ်ဂၠိၣ်ဖိ နာ်က့ရူဘၣ် တဲဝဲဒၣ်ဒ်လဲၣ်, 7 8 န့ၣ်တဲဒၣ်ဒ်လဲၣ်. သ့ၣ်ဧၢ, မ်ပအဲၣ်လိာ်ကွံလိာ်ပသးတက့ၢ်. အဂ့ၢ်ဒ်အံၤ, တၢ်အဲၣ်တၢ်ကွံဟဲလၢယွၤ, ဒီးကယဲၢ်ပှၤလၢအအဲၣ်ဝဲတဂၤလၢ်လၢ်န့ၣ် အိၣ်ဖျဲၣ်လၢယွၤ, ဒီးသ့ၣ်ညါယွၤလီၤ. ဆၢတနံၤအံၤ တၢ်တဂၤဒ်ယအဲၣ်အီၤတကဲဘၣ်. အန့ၣ်တၢ်အဲၣ်တၢ်ကွံဟဲဒံးဒၣ်လၢ ပှၤကညီအဃိလီၤ. တၢ်အဲၣ်တၢ်ကွံနီၢ်နီၢ်န့ၣ် လံာ်စီဆှံတဲဒၣ်ဟဲလၢပျဲၢ်, ဟဲဒၣ်လီၤလၢကစၢ်ယွၤလီၤ. အဂ့ၢ်ဒ်လဲၣ် ယွၤမ့ၢ်ဝဲ တၢ်အဲၣ်တၢ်ကွံအဃိန့ၣ်လီၤ. ကွဲးကွၢ်ကဒီးလံာ်စီဆှံတီတတီၤ အ့းဖ့းစူး 5, ကလၤတံ အ့းဖ့းစူး တနီၤနီၤတမၤကိးန့ၢ်အီၤထံဒံးမး အဝဲသ့ၣ်ပိာ်ကဲဘၣ်. မ့မ့ၢ်နကိးအ့းဖ့းစူးဘျီန့ၣ် အဝဲသ့ၣ်က့ၤအီၣ်လၢလံာ်စီဆှံအလီၢ်လံၤဘီ. အ့းဖ့းစူးအဆၢဒိၣ် 5 အဆၢဖိ 1, 2, ပဝဲသ့ၣ်တဖၣ်လံာ်စီဆှံသိၣ်လိပှၤဒ်လဲၣ်. မၤသးဒ်န့ၣ်ဒီး ကဲထီၣ်ပှၤကွၢ်လိယွၤ ဒ်ဖိသၣ်ဘိအသိးန့ၣ်တက့ၢ်. ဆိဒီးတနံၤညါအံၤန့ၣ် အိၣ်ခံခါ, ပဘၣ်ကွၢ်လိယွၤ ဒ်ပမ့ၢ်ဖိသၣ်ဘိ, ဒီးခံန့ၣ်တဲလဲၣ်, လဲၤသုဝဲလၢတၢ်အဲၣ်တၢ်ကွံအပူၤ, ဒ်ခရံာ်အဲၣ်ပှၤကွံပှၤ, ဒီးဟ့ၣ်လီၤကွံာ်အသးလၢပဂီၢ်, လၢတၢ်မၤဘူၣ်ဒီးတၢ်လုၢ်လၢယွၤ, လၢတၢ်နၢမူအဂီၢ်အသိးတက့ၢ်. ကစၢ်ခရံာ်လုၢ်ထီၣ်အသးန့ၣ် တၢ်မၤဘူၣ်, ဒီးတကးဒံးဘၣ် လုၢ်ထီၣ်အသးလၢကစၢ်ယွၤအံၤန့ၣ်, ဒ်သိးပဝဲသ့ၣ်တဖၣ်ပတၢ်လုၢ်နၢမူခီဖျိခရံာ်အဃိန့ၣ်, ကကတံထီၣ်ဘၣ်လၢကစၢ်ယွၤအအိၣ်န့ၣ်လီၤ. ကဲအလီၢ်စီဆှံသီတဆၢဒ်ပရူၢ်ဘၣ်ပတအီၣ်လၢ ယိၤဟၣ်ခိၣ် 14 အဆၢဖိ 15, သုမ့ၢ်အဲၣ်ယၤဒီး, တိၢ်န့ၢ်ယတၢ်မၤလိာ်တဖၣ်တက့ၢ်. ကဲပကွၢ်လၢလံာ်စီဆှံတၢအလီၢ်ခံတဆၢဘျီန့ၣ် 12 ဆၢ, လၢပဝဲသ့ၣ်တဖၣ် ပကဟံးန့ၢ်အီၤဘျီန့ၣ် ပကလဲၤသကိးဆူတၢ်မၤလိာ်လံာ်စီဆှံန့ၣ်လီၤ. 1 ပ့းတရူးအဆၢဒိၣ် 1 အဆၢဖိ 16, လံာ်စီဆှံသိၣ်လိပဝဲသ့ၣ်တဖၣ် လၢပနၢ်ဟူန့ၢ်ကၢအီၤလီၤ. 1 ပ့းတရူးအဆၢဒိၣ် 1 အဆၢဖိ 16 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. အဂ့ၢ်ဒ်အံၤ, တၢ်ကွဲးအသး ကဲထီၣ်ပှၤစီဆှံတက့ၢ်. အဂ့ၢ်ဒ်အံၤ, ယမ့ၢ်ပှၤစီဆှံလီၤ. တနံၤညါအံၤ ဘၣ်သ့ၣ်သ့ၣ်လံာ်စီဆှံတဆၢအံၤ ပသးသ့ဧါကဝ့ၢ်ဧါ, ကသ့ဧါန့ၣ်, လံာ်စီဆှံကဲထီၣ်ပှၤစီဆှံကဲထီၣ်ကသ့ဧါသ့. ယိၤဟၣ်အဆၢဒိၣ် 15 အဆၢဖိ 3 န့ၣ် သုကဆှီက့ၤ လၢယကလုၢ်ကထါလံန့ၣ်လီၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်ညါအံၤပမ့ၢ်ဝဲဒၣ်ယွၤပှၤစီဆှံ ခီဖျိလၢခရံာ်သံကွံာ်ပှၤလၢသွံၣ်စီဆှံန့ၣ်လီၤ. ကဲ 1 ပ့းတရူးလီၤ. 1 ပ့းတရူး 2 အဆၢဖိ 21 န့ၣ် သိၣ်လိကဒီးပဝဲသ့ၣ်တဖၣ်ဒ်လဲၣ်. အဂ့ၢ်ဒ်အံၤ, သုဒိးတၢ်ကိးန့ၢ်သုဆူအဝဲန့ၣ်လီၤ. အဂ့ၢ်ဒ်အံၤ, ခရံာ်ဒိးတၢ်လၢပဃိ, ဒီးပာ်လီၤတဲာ်အဒိအတဲာ်, ဒ်သိးပကယီၢ်အခီၣ်လီၢ်န့ၣ်လီၤ. ဆၢတနံၤညါအံၤန့ၣ် တုၤပတဲနဒိၣ်တုာ်ခိၣ်ပှဲၤလံဧါန့ၣ် ပအၢၣ်လီၤသ့ဝဲဒၣ် လၢတၢ်အိၣ်မူပိာ်ထွဲ ပကစၢ်ခရံာ်အခီၣ်လီၢ်အံၤမ့ၢ်ဒၣ် တၢ်ဒိၣ်တုာ်ခိၣ်ပှဲၤ အကျဲထဲတဘိ လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢပစံးဒံးအခါ ယတဖးဖှူနါစိၤတယုၢ် သင်ကား ဇာတ်လမ်းတွဲ ဘၣ်. ယဖးဖှူတဘ့ၣ် ယလဲၤလၢတၢ်လီၢ်ဒီး ယဖးယဟီၣ်မ့ၤဒီး ယဖးယမ့ၢ်ပှဲၤတၢ်ပှဲၤဘၣ်သး တခါနဖးနစွဲကွၢ်. ယလဲၤဖးအီၤန့ၣ်တၢ်မနုၤလဲၣ်န့ၣ် တဲဝဲဒၣ် သဲဆရာကြီး တဂၤန့ၣ် လူဆိုးသဲဆရာကြီး ဖးဒိၣ်တဂၤ လၢတၢ်သသူၣ်သူၣ်ပာ်သးအပူၤန့ၣ် အဝဲဒၣ်ဟဲဒီးလုပ်ကြံအီၤ ဒီးအဝဲဒၣ်သံဝဲလီၤ. ဒီးလၢတဂၤဂဲၤဆၢထၢၣ်ဃ့ၢ်လီၤ. ဘၣ်ဆၣ်ပှၤတဂၤအံၤသံန့ၣ် တသံတမံၤ အဝဲသံဝဲဒၣ်ဒူထီၣ်ဃာ်ဒီးအစုန့ၣ်ညိၣ်ဃာ်လၢတၢ်မဲာ်ညါ. ယလဲၤစးထံၣ်တခါတဘျီန့ၣ် ယဖးလံာ်တဘ့ၣ်ပျီၣ်ပသ့ ဖးပသ့အီၤန့ၣ် ပှၤကဘျံးလၢအကယၤ ပှၤကယၤဖးလီၤ. မ့ၢ်အညိၣ်စုန့ၣ်တၢ်မနုၤလဲၣ် ညိၣ်စုန့ၣ်တၢ်မနုၤလဲၣ်. ဒီးအပျဲၢ်အီၤန့ၣ် လဲၤဒၢးထံဒီးဟဲက့ၤထီၣ်ထံးအကစၢ်သံ ဒီးလဲၤခူၣ်လီၤကဲကဲနးနးလီၤ. ဘၣ်ဆၣ်အသရၣ်န့ၣ် တသိၣ်လိဘၣ်အီၤတၢ်နီတမံၤဒုး. အဃိန့ၣ် အဝဲနာ်က့ဆိကမိၣ်ဝဲဒၣ် ကဘၣ်မၤတၢ်မနုၤလဲၣ် ဘၣ်က့ၤဟီၣ် နာ်က့အဝဲသ့ၣ်နီၣ်ဒၣ် ဖဲအသရၣ်အသံခါန့ၣ် စုန့ၣ်ညိၣ်ဃာ်လၢတၢ်မဲာ်ညါအဃိန့ၣ် အဝဲလဲၤဆဲးထၢၣ်ကွၢ်လၢအသရၣ်အသံလီၤဒီး ဒူထီၣ်ကွၢ်ဒ်သိးအသရၣ်သံ, ဒီးညိၣ်ကွၢ်အစုလီၤန့ၣ် အစုန့ၣ်လဲၤလိၤလၢယိၤထူၣ်တခါ ယိၤထူၣ်တခါန့ၣ် မ့ၢ်အသရၣ်န့ၣ်ညိၣ်ဃာ်အစုလၢအဒ့, အဘျီအဝဲလဲၤတုၤကွၢ်ဒၣ်ဒ့တခါဘျီ တဂၤအီၣ်ထီၣ်သးအီၤ, ဖဲန့ၣ်ဘျီမၤတၢ်မနုၤလဲၣ်, သံကၠၢသ့ၣ်တဖၣ် အဝဲဒၣ်မၤန့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့လီၤ. ဝဲကစၢ်ခရံာ်တမၤစံကရဲၣ်တ့ၢ်န့ၣ် ကစၢ်ခရံာ်တညိၣ်တ့ၢ်အစုဖိတဘိ, ကစၢ်ခရံာ်ပာ်တ့ၢ်န့ၢ်အီၤ ဘှ့ဘှ့က့ ယပာ်န့ၢ်သုသးစီဆှံ လၢကသိၣ်လိနဲၣ်ယုာ်သု. အဃိတနံၤညါအံၤန့ၣ် ပဝဲသ့ၣ်တဖၣ် ပကွၢ်လိပဒိၣ်တုာ်ခိၣ်ပှဲၤညီမီၢ်ဧၢ, လိၣ်ဒၣ်ပကမ့ၢ်ပှၤသ့ၣ်တဖၣ်လၢ အိၣ်မူထွဲဝဲဒၣ် ကစၢ်ယွၤအကလုၢ်ကထါန့ၣ်လီၤ. အဃိန့ၣ် ပကမၤလိသကိးတၢ်ဂ့ၢ်ဖိ လၢနဒိၣ်တုာ်ခိၣ်ပှဲၤလံဧါ အဖီလာ်န့ၣ် တၢ်ဂ့ၢ်တၢတထံၣ် လၢပအဲၣ်ဒိးဟံးန့ၢ်သကိးကစၢ်အကလုၢ်ကထါဒ်မ့ၢ်ဝဲဒၣ် ပှၤလၢဒိၣ်တုာ်ခိၣ်ပှဲၤတဂၤန့ၣ် ဒုးကဲထီၣ်တၢ်မၤကွၢ်လၢတၢ်အိၣ်မူဒိၣ်တုာ်ခိၣ်ပှဲၤလီၤ. ပမ့ၢ်တဲလၢကလီၤအလိၤဒ်ကမ့ၢ်ဝဲဒၣ် Train as a training စမ်းသပ်မှုကို လေ့ကျင့်ခန်းအဖြစ် သူတို့မြင်တယ်. ယသ့ၣ်သဘောကျ တၢ်လၢပှၤမၤဝဲဒၣ် exercise တဂၤ ပှၤလၢအဲၣ်ဒိး လျှော့အဝိတ် ပှၤလၢအမၤဝဲဒၣ် exercise မ့ၢ်ဂ့ၤ, ပှၤလၢအထိတၢ်မ့ၢ်ဂ့ၤ, အဝဲသ့ၣ်တဖၣ်န့ၣ် မ့ၢ်မၤဝဲဒၣ် လေ့ကျင့်ခန်း သီသီန့ၣ် တၢ်တကံတကးမး, မဲာ်ညါပပီၢ်ဘီအခါန့ၣ် ဂီၤခီန့ၣ် နဘၣ်ဃ့ၢ်တၢ်တကံတကးမး, နမ့ၢ်အကၠီဆှီဘျီန့ၣ် တ့ဒီတဂၤလီၤ. ဘၣ်ဆၣ်တၢ်အတ့တခါအံၤ ဝဲပှၤန့ၣ်ဘၣ်မနုၤလဲၣ်, နဘၣ်ကိးလီၤ, နဘၣ်ကၠီဆှီ အတ့တခါအံၤ ဒ်သိးကဟါမၢ်ဂီၤ ကၠီဆှီ မၤဒူထီၣ်ဃ့ၢ်ဃ့ၢ်ဒူထီၣ်ကၠီဆှီ တၢ်ခံဘျီလွံၢ်ဘျီယဲၢ်ဘျီဘျီဘၣ်မနုၤလဲၣ်, တၢ်လၢအတ့သ့ၣ်တဖၣ်အံၤခဲလၢာ်ခဲဆ့ လီၤဝဲဒၣ်ဘျီန့ၣ် ပဝဲသ့ၣ်တဖၣ် ပလိာ်ကွဲပကပၢၤယွၤ ဒီးပကဲထီၣ်ပှၤလၢအဃ့ၢ်ဝဲဒၣ်သဘျ့ တသီခံသီဒီပုၢ်ဒုတန့ၢ်, ဘၣ်ဆၣ်လၢခံန့ၣ်ကဲထီၣ်ဝဲဒၣ် တၢ်မၤစၢၤဖးဒိၣ်လၢသဲးလိၤအဂီၢ်န့ၣ်လီၤ. အဃိတနံၤအံၤ ပဝဲသ့ၣ်တဖၣ်တၢ်မၤကွၢ်န့ၣ် ဆါန့ၣ် တၢ်မၤကွၢ်န့ၣ် ဒ်သိးလီၤနကၠီဆှီသီသီလီၤ ဆါဒိၣ်မး. ဘၣ်ဆၣ်တနံၤအံၤ ပကထံၣ်အီၤဒ်သိးမ့ၢ် training ဒီးဟီၣ်ခိၣ်ချၢန့ၣ်မ့ၢ်ဒၣ် training ground လီၤ. ကစၢ်ခရံာ်ပာ်လီၤပှၤလၢဟီၣ်ခိၣ်တဘ့ၣ်န့ၣ် ဒ်သိးလီၤသိလၢထွံၣ်မံၤကျါလီၤ. Training ground လီၤ. အဃိန့ၣ် တနံၤအံၤ ပကထံၣ်ဝဲဒၣ် တၢ်မၤကွၢ်သ့ၣ်တဖၣ်အံၤ ဒ်မ့ၢ်ဒၣ် exercise, exercise ဘျီဘၣ်မနုၤလဲၣ်, ပတမၤဒ်ဘၣ်ဆါနၤဧၢ, သရၣ်တဂၤ တဲဒၣ်သးကဲထီၣ်ခရံာ်ဖိသီသီ သးစးဟီသရၣ်, သးလဲၤကူစါအီၣ်ညီ သးလဲၤဘါထုကဖၣ်ပှၤတဂၤ သးဟဲက့ၤသးဖိသံ, သးလဲၤဘါထုကဖၣ်လၢနဂၤဘျါ သးဟဲက့ၤသံအသံလၢသးဖိ, အဘျီန့ၣ် သးတဲကစၢ်ယွၤဧၢ, ဒီး နတၢ်တခါ နာ်က့လီၤသးသ့ၣ်ညါကစၢ်ယွၤဒ်သ့တၢ်လဲၣ်လီၤ. အဃိသးဖိခွါသံန့ၣ် သးပာ်ထီၣ်လၢကတၢၢ်ဖီခိၣ်သး သးလဲၤအိၣ်လၢပယီၤယၤကွဲးန့ၣ်, သးဒ့ဒီးကံၣ်ထါ သးမၤသးမၤသးဝံၤဒီး, သးမၤသးဝံၤဒီး မုၢ်န့ၣ်ဒ်ဖဲန့ၣ်ခါနီၢ်လံၤစၢ်ဒ် လၢသးဖိသံန့ၣ် သးဒ့ဝံၤဒီးသးဆိကမိၣ်လီၤသးလၢသရၣ်ဖိအဲၣ်ဟီ, သးဒ့ဝံၤဒီးဘျီသဝီသးပှၢ်လၢဟဲကွၢ်, ဟ့ၣ်အသူၣ်ဖးအဲၣ်ယၤပမၤ ဒ်မၤဒ်မၤ သ့ၣ်တၢ်ကၢနီၣ်သး ဟဲ သီချင်းဆိုနိုင်တယ်နော်, နင်တို့ဘုရားတော်တော်ကောင်းတာပဲ, စးထီၣ်ဖဲန့ၣ်ဘျီ သးမၤဂ့ၤဒီးသးခုကစီၣ် အဃိန့ၣ် ဘုချံတဖျၢၣ်မ့ၢ်တလီၤတဲာ်ဒုး, တနံၤညါအံၤတအုၣ်သံ အဝဲပဘုချံအီၤပတအဲၣ်ဒိးလီၤတဲာ်အကွၢ် ပအဲၣ်ဒိးမၤသးပသ့, တအုၣ်သံဒ်တသးဘၣ်ကွၢ်. အဃိန့ၣ် တနံၤညါအံၤကစၢ်ခရံာ်နီၢ်ကစၢ်ဒၣ်ဝဲဒၣ် အဝဲဒၣ်ဘၣ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ် ကိးမုၢ်နံၤလီၤကွၢ်, ဖၤရံၤၡဲ လိုက်, စၤဒူၤကဲ လိုက်, ဇံလီၤ လိုက်, ပကထံၣ်ဘၣ်ဒၣ်လၢအိၣ် အမျိုးမျိုးလီၤ. ဘၣ်ဆၣ်တၢ်သ့ၣ်တဖၣ်န့ၣ် အဝဲပာ်ဝဲဒၣ်ဒ်သိးမ့ၢ်လဲၣ်, တၢ်မၤကွၢ်လၢကဲထီၣ်ဝဲဒၣ် တၢ်အိၣ်မူတၢ်ဒိၣ်တုာ်ခိၣ်ပှဲၤန့ၣ်လီၤ. အဃိန့ၣ် တနံၤညါအံၤန့ၣ် ပကကွၢ်ဝဲဒၣ် အဆိကတၢၢ် တၢ်မၤကွၢ်လၢဘၣ်လဲၤခီဖျိဒ်မ့ၢ်ဒၣ်တၢ်ထံၣ် အတၢ်မၤကွၢ်လီၤ. နထံၣ်တၢ်အါမျိုးလီၤ. သးဝး မယၤဝး သမဝါယမ ယဖးတနံၤညါ ယဖးဒုးနၢ်ဒုးတလိၤက့ၤစီၤ, ပှၤကပျါက့ၤပထံပကီၢ်လၢသးဝး မယၤဝး သမဝါယမ တနံၤစးပျၢ်လဲၣ် တၢ်တခါအံၤဒုး အဃိန့ၣ် ယတဲမၤက့ၤ ယဖးဘၣ်တၢ်ဂ့ၤခါ ယတဲမၤ, ယမၤန့ၣ် ပဟးက့ၤစးကွၢ် ဘျီဘျီတစဲး, မဲာ်ညါပဟးလိၤလိၤဒံးဘၣ် အခဲပကဘၣ်ဟးဒံး, ဘၣ်မနုၤလဲၣ် ပှၤက့ၤ kidnap ပျၢ်စဲန့ၣ်, အဃိန့ၣ် တနံၤအံၤတၢ်ထံၣ်သ့ၣ်တဖၣ်အမျိုးမျိုး ဒ်သိးမိၢ်ဂဲၤတံၤဒဲတဲ လဲၤလၢစ့အိၣ်ထဲတိၢ်စ့ယၤလီၤ, ပှ့ၤတဘူၣ်လၢနဟးတိၢ်ကွၢ်ဒံးလီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်ကွၢ် တၢ်ထံၣ်သ့ၣ်တဖၣ်မ့ၢ် အိၣ်လီၤထဲကကဲထီၣ် training လၢနဂီၢ်လီၤ. ဒၣ်ဧၢ, လီၤကွၢ် training တခါန့ၣ် နတလီၤဒံးတၢ်မလဲၣ်, နတုၤတပှဲၤဘၣ်ကွၢ်. အဃိန့ၣ် ပကထံၣ်ဘၣ်တၢ်ထံၣ် လၢလံာ်စီဆှံပူၤလၢအအိၣ်မ့ၢ် ပကထံၣ်ဘၣ်ဒ်သိးလွံၢ်မိၤၡ့ အဆၢဒိၣ် 13 အဆၢဖိ 30, 31 န့ၣ် စကၤလ့ၣ်န့ၣ် ဖဲအလဲၤကွၢ်ဒၣ်ကီၢ်တစံးပာ် လၢကစၢ်ယွၤဃုထၢန့ၣ် ကစၢ်ယွၤတဃုထၢပှၤအညၣ်ဖဲန့ၣ်နီတဂၤ, မၢစီၤမိၤၡ့ဃုထၢတၢ် ပှၤ 12,000 အခိၣ်အနၢ်သ့ၣ်တဖၣ်မၤထဲခိၣ်နၢ်ဖးဒိၣ်သ့ၣ်တဖၣ်လီၤ. ဘၣ်ဆၣ်ခိၣ်နၢ်သ့ၣ်တဖၣ်န့ၣ် မတၤမၤတဟီဂ့ၤနီတဘျီ ယဲနာ်က့ ယတအဲၣ်ဒိးဟီကီး မတၤနဟီမးတမၤန့ၢ်တၢ်ဂံၢ်တၢ်ဘါန့ၣ် ပှၤဟီအါဒၣ်စီၤယိၤၡူဒီးစီၤကၤလ့ၣ်လီၤ. အဂ့ၢ်ဒ်လဲၣ်, အဝဲသ့ၣ်တဖၣ်အမဲာ်ချံ လၢအထံၣ်ဝဲန့ၣ် ဒုးကဲထီၣ်ဒၣ် training န့ၣ်လီၤ. အဃိပကဖးကွၢ် လွံၢ်မိၤၡ့ အဆၢဒိၣ် 13 အဆၢဖိ 30 ဒီး 31 န့ၣ် ပကထံၣ်ဘၣ်ဝဲဒၣ် တၢ်လၢပဘၣ်မၤလိဝဲဖဲန့ၣ်တၢ်မနုၤလဲၣ်. စီၤကၤလ့ၣ်တဂၤန့ၣ် ဒုးအိၣ်ဘှီၣ်ပှၤဂီၢ်မုၢ်လၢစီၤမိၤၡ့အမဲာ်ညါ, ဒီးစံးဝဲဒၣ်, မ်ပလဲၤထီၣ်တဘျီဃီ, ဒီးမၤန့ၢ်အီၤတက့ၢ်. အဂ့ၢ်ဒ်အံၤ, ပမၤနၢၤမၤဃၣ်အီၤသ့ကစီဒီလီၤ. မ့မ့ၢ်ပှၤလၢအလဲၤထီၣ်ဒီးအီၤတဖၣ် စံးဝဲဒၣ်, ပလဲၤထီဒါပှၤဂီၢ်မုၢ်န့ၣ်တသ့ဘၣ်. အဂ့ၢ်ဒ်အံၤ, အဂံၢ်အဘါဆူၣ်န့ၢ်ပဂံၢ်ပဘါတက့ၢ်လီၤ. တလဲၤဘၣ်ဒံးဝဲဘၣ်. ဘၣ်ဆၣ်ပှၤအိၣ်ခံဖု တလဲၤဒံးဘၣ်ဆၣ်ဆူ ကလဲၤဒီးကမၤနၢၤတၢ်တဖုန့ၣ်လီၤ. အဃိပထံၣ်ဘၣ်ဝဲဒၣ် ပဖုစီၤကၤလ့ၣ်, ကလီၤလၢပဖုဖးဒိၣ်လီၤ, ပမၤစီၤကၤလ့ၣ် ကဲသိးပသူငယ်ချင်းလိၤလိၤ, စီၤပဖုဖးဒိၣ်, စီၤကၤလ့ၣ်န့ၣ် အဝဲဒၣ်မ့ၢ်ပှၤတဂၤလၢအိၣ်ဒီးတၢ်ထံၣ် လၢကစၢ်ယွၤဒုးလဲၤထံၣ်အီၤကီၢ်တၢ်စံးပာ်န့ၣ် သ့ၣ်ညါဝဲဒၣ် ကစၢ်ယွၤဒုးဟးထီၣ်ပှၤလၢအဲၤကူပတူး တၢ်တိာ်န့ၣ်မ့ၢ်ဒၣ် ကဒုးလဲၤပှၤလၢကီၢ်တၢ်စံးပာ်လီၤ. ကီၢ်တၢ်စံးပာ်မး တနံၤအံၤပလဲၤထံၣ်ဘၣ်အီၤန့ၣ် ပမ့ၢ်ထံၣ်ဝဲဒၣ် ပှၤအဂံၢ်ဆူၣ်န့ၢ်ပှၤသ့ၣ်တဖၣ်အိၣ်ဒီး ပတကြၢးအိၣ်ဘၣ်ဒ်တနံၤညါအံၤန့ၣ် တၢ်ထံၣ်တခါအံၤန့ၣ် ယမၤအီၤတနၢၤဘၣ်. အဃိဖဲယသိၣ်လိဖိသၣ်သ့ၣ်တဖၣ် ယူကလံလံအခါန့ၣ် ယလဲၤကူန့ၢ်အီၤလံာ်တဘ့ၣ်ဖဲန့ၣ်အခါ အိၣ်ဒၣ်တခီန့ၣ် 25 ဘးလီၤ. တခီန့ၣ် 25 ဘးလီၤ. ယတဲအံၤတခီ 25 ဘးလီၤ, သုဒ့မ့ၢ်တဘၣ်သု သုပှ့ၤတအိၣ် 25 ဘး, အကစၢ်သးဒိၣ်လီၤသး, ဒီးလၢခံဒီးကျဲးစၢးဝဲဒၣ်ဒီး လံာ်ဖိ 25 ဘး ခီပံာ်ဖိတၢ်ကွဲးပသ့ၣ်တဖၣ်အံၤခဲလၢာ်န့ၣ် အဝဲသ့ၣ်ခီဝဲဒၣ်န့ၣ်န့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီးန့ၣ် စီၤကၤလ့ၣ် အဝဲဒၣ်ထံၣ်ဝဲဒၣ် တၢ်လၢကစၢ်ယွၤမၤန့ၢ် ဒီးတၢ်လၢအဝဲထံၣ်ဘၣ်ဝဲန့ၣ် တမ့ၢ်အဝဲတၢ်ရဲၣ်တၢ်ကျဲၤနီတခါဘၣ်. ကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး လၢကဆှၢဝဲသ့ၣ်အဃိန့ၣ် ပကလဲၤထီၣ်ခဲအံၤ မ့ၢ်ဘၣ်ကစၢ်ယွၤအသး ပကမၤနၢၤတၢ်န့ၣ်လီၤ. အဃိန့ၣ် တနံၤအံၤတၢ်အိၣ်မူန့ၣ် နတချုးလဲၤဒံးကတည်းကန့ၣ် တၢ်ထံၣ်ဆိန့ၣ် အိၣ်ပာ်လံဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်အိၣ်မူလၢပကလဲၤအီၤတသီတသီအံၤန့ၣ် ပကဟံးန့ၢ်ဝဲဒၣ် လၢလံာ်စီဆှံပူၤ ပှၤဂံၢ်စၢ်ဘါစၢ်တဂၤ လၢအဝဲဒၣ်ပာ်ဆူၣ်သးလၢကစၢ်ယွၤအပူၤ ပကွၢ်ဖဲတၢကွဲးနီၣ်တၢ် အဆၢဒိၣ် 4 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်ပှၤတဂၤအံၤအဂ့ၢ်န့ၣ်လီၤ. ပနၢ်ဟူတၢ်ထီဘိလီၤ. ဘၣ်ဆၣ်မ့ၢ်တၢ်လၢပဘၣ်ဟံးန့ၢ် တၢ်မၤလိစ့ၢ်ကီးလၢပှၤတဂၤအံၤအအိၣ်န့ၣ်လီၤ. တၢကွဲးနီၣ်တၢ်အဆၢဒိၣ် 4 ဖဲန့ၣ်ပကထံၣ်ဘၣ်ဒၣ်မတၤအဂ့ၢ်လဲၣ်န့ၣ် ပမ့ၢ်ကွၢ်ဝဲဒၣ် ပကထံၣ်ဘၣ်ဒၣ်ဖဲ တၢကွဲးနီၣ်တၢ်အဆၢဒိၣ် 4 ပကကွၢ်ဒၣ်ဖဲ အဆၢဖိ 9 ဒီး 10 ကဲပမ့ၢ်ထံၣ်ပကဖးသကိး ဒ်မ့ၢ်တၢ်မၤလိလံာ်စီဆှံအသိးန့ၣ်, ဒီးစီၤယၤဘ့ၣ်အိၣ်ဒီးအလၤကပီၤအါန့ၢ်အဒီပုၢ်ဝဲၢ်တက့ၢ်လီၤ. အမိၢ်ယုၢ်အမံၤလၢစီၤယၤဘ့ၣ်, ဒီးစံးဝဲဒၣ်, အဂ့ၢ်ဒ်အံၤ, ယဆံးစၢ်န့ၢ်အီၤဒီးတၢ်ဆိးကဲလီၤ. ဒီးစီၤယၤဘ့ၣ်န့ၣ် ကိးထီၣ်အံၣ်စရ့လးအကစၢ်, ဒီးစံးဝဲဒၣ်, ပကပာ်တ့ၢ်ဖဲန့ၣ်တဘျီ စီၤယၤဘ့ၣ်န့ၣ် အမိၢ်ယုၢ်န့ၣ်အမံၤလၢယၤဘ့ၣ်, အခီပညီန့ၣ်မ့ၢ်ဒၣ်ပှၤက့ပှၤကွဲး, ပှၤဂံၢ်စၢ်ဘါစၢ်, ပှၤတဆူၣ်တချ့, အခီပညီန့ၣ် ပှၤတဂၤလၢအကျန်းမာရေးတဂ့ၤဘၣ်, မ့ၢ်ပှၤတဂၤလၢအိၣ်ဒီးတၢ်ဆူးတၢ်ဆါလၢအဖိသၣ်လံၤလံၤလီၤ. အဃိန့ၣ် တနွံညါအံၤ ပကနၢ်ဟူဘၣ်ဒၣ် ပတံၤ 102 ကအုၣ်အသး ပကနၢ်ဟူဘၣ် တၢ်လၢသးအိၣ်တလါလံၤလံၤန့ၣ် ပှၤသးပဲာ်သံသးလီၤ. တဲအဝဲလၢကစၢ်တစဲး တလါလံၤလံၤ နသ့ၣ်ညါတဲအီၤသဲပၠးသး. အဃိန့ၣ် ပဝဲသ့ၣ်တဖၣ် ပတၢ်အိၣ်မူ ဒ်သိးပသရၣ်တဂၤ အဝဲဒၣ် သးအိၣ်ဖျဲၣ်န့ၣ် သးတဟီၣ်နီတဘီအဃိန့ၣ် သးအမိၢ်န့ၣ်တဲအီၤ လဲၤခူၣ်လီၤစၢ် နဖိခွါအိၣ်ဖျဲၣ်အသံလီၤ. ဒီးတၢ်ကလဲၤခူၣ်လီၤန့ၣ် တၤစုနီၤ, တၤစုဘျီန့ၣ် အပၢ်န့ၣ်ခီၣ်တၤစုကယွၤလီၤ လဲၤပာ်ဝဲဒၣ်လၢကီၢ်လဲၢ်တဘ့ၣ်အလိၤ လၢပှၤသ့ခွးအလီၢ်န့ၣ်, ဒီးစီၤအၤဃးတဂီၤန့ၣ် ထံၣ်အီၤတၢ်သံအိၣ်ဖဲတခါဘျီ စီၤအၤဃး တၤစုခါအဝဲဟဲက့ၤပျုၢ်ဆူအမါ ဖဲန့ၣ်ဒီးစီၤအၤဃးလဲၤစိာ်ဝဲဒၣ်ဖိသၣ်တဂၤအံၤအဘ့ၣ်, စိာ်စိာ်လီၤဖိသၣ်တဂၤဟီၣ်ကိးအ့တသံဘၣ်ဟဲ, ဖဲန့ၣ်လီၤပှၤယွၤမံၤလၢကၣ်ထူ, အဃိန့ၣ် တနံၤအံၤ အမျိုးတဖၣ်အမျိုးလီၤ, ပှၤတနီၤမံၤလၢကၣ်ထူ, ဒ်သိးယဲယမံၤလၢအဲၣ်လီၤလး သရၣ် David ယုၢ်န့ၣ် အမုၢ်ဆါခီအဝဲလဲၤစံၣ်တဲၤတဲလီၤဒၣ် ယွၤအတၢ်အဲၣ်လီၤလး တၢ်ဝဲပအိၣ်ဖျဲၣ်လၢ December န့ၣ်, အဘျီယုၢ်န့ၣ်မံၤအဲၣ်လီၤလး ဆိုတော့ ကအိၣ်ဂၤမျိုးဂၤမျိုးနီၤ, ဆိုတော့န့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်ပမံၤအသိးန့ၣ် ယၤဘ့ၣ် မ့ၢ်ပှၤဆိးကဲဆိးလီၤဆါဆူၣ် ကပာ်ဒ်သိးက့ၤ ပဒီပုၢ်ဝဲၢ် အဲၣ်ထူတီၤ, ဆိုတော့န့ၣ် အဒိ ပပုၢ်ဒ့ခွါအဲၣ်ထူတီၤန့ၣ် ပပာ်ဒီးမ့ၢ်ပှၤဆါလၢဘၣ်တြီသုတဂၤ, ဘၣ်ဆၣ် တနံၤညါအံၤန့ၣ် အဝဲဒၣ်တထံၣ်လီၤအသးလၢအဆါနီတဘီ, အဝဲအတၢ်ထံၣ်ကိးဂၤတထံၣ်လီၤအသးလၢပှၤက့ၤကွဲၢ်နီတဘီ, အဝဲဒၣ်ကွၢ်ထီၣ်တၢ်ဆူကစၢ်ယွၤအအိၣ်, တနံၤညါအံၤနကွၢ်တၢ်ဆူမတၤအအိၣ်လဲၣ်. နကွၢ်ထီၣ်တၢ်ဆူကစၢ်ယွၤအအိၣ်မ့မ့ၢ်ဒ်မး, တနံၤညါအံၤ အဝဲမ့ၢ်တၢ်သ့တၢ်လၢာ် လၢဆီတလဲနၤသ့လီၤ. အအံၤသုကွၢ်ယၤကလီၤဆီထီၣ်မးဖးဒိၣ် ယဲန့ၣ် ယကွၢ်လၢသးလီၤဆီထီၣ်ဖးဒိၣ်, စးထီၣ်လၢယဘ့ၣ်လီၤဝဲဒၣ်မ့ၢ်အမးန့ၣ် တၢ်လၢယတကြၢးကွၢ်ယတကွၢ်လၢၤ, တၢ်နကွၢ်မးတဖျါခဲလၢာ်န့ၣ်, နာ်က့မ့မ့ၢ်လံာ်စီဆှံဖးမံဘၣ်ဘၣ်လီၤ. ဆိုတော့ တနံၤညါအံၤန့ၣ် တမ့ၢ်လၢ ပဝဲသ့ၣ်တဖၣ်ပလ့ပစီကစၢ်ယွၤ ယၤလၢယမ့ၢ်ပှၤလၢအတဲကစၢ်အကလုၢ်ကထါ, ဒီးမၤကွၢ်လ့ၢ်ကွၢ်, ယမ့ၢ်တလ့ၢ်ကွၢ်, ဒီးယမ့ၢ်တမၤကွၢ်, အိ 40 ဘျဲၣ်န့ၣ် ပမဲာ်ချံန့ၣ်တထံၣ်လၢၤတၢ်ဘၣ်. ဘၣ်ဆၣ်ကစၢ်လၢအဒုးထံၣ်က့ၤ တမ့ၢ်စ့ၢ်ကီးပ against ဝဲဒၣ် scientist ဘၣ်. ကစၢ်ယွၤမၤဝဲသ့ တၢ်သ့တၢ်လၢာ်ဒီးပှၤလၢအနာ်တၢ်အဂီၢ်န့ၣ်, ပှၤလၢအနာ်တၢ်အဂီၢ်န့ၣ် အဆင်ပြေ, အခဲအံၤလံာ်သးအံၤ ပှၤသးအံၤကစၢ်ယွၤသးအံၤ အဆင်ပြေ. အဃိန့ၣ် တနံၤညါအံၤန့ၣ် ယအဲၣ်ဒိးတဲပဝဲသ့ၣ်တဖၣ် ပအိၣ်ဒုးပအိၣ်ဝဲဒၣ်လၢဟီၣ်ခိၣ်တဘ့ၣ်အသးကံၢ်ပူၤလီၤ. ဘၣ်ဆၣ်ကစၢ်ယွၤလၢအဒုးကပီၤဝဲဒၣ်ဟီၣ်ခိၣ်အံၤန့ၣ် အဝဲဒၣ် တုၤပကွၢ်ထီၣ်တၢ်လၢကစၢ်ယွၤအအိၣ်န့ၣ် ဒ်စီၤယၤဘ့ၣ်န့ၣ် တၢ်အဆိကတၢၢ်လၢအဝဲဒၣ်ဃ့ဝဲဒၣ် 10 ဖဲန့ၣ်ပသးကွၢ်တဲလဲၣ်, မ်နကဆိၣ်ဂ့ၤယၤသပှၢ်တၢၢ်, ကစၢ်ယွၤဧၢ, ယမ့ၢ်စီၤယၤဘ့ၣ်လီၤ. ဘၣ်ဆၣ်ယတၢ်အိၣ်မူလၢအမ့ၢ်ပှၤက့ၤကွဲၢ်တဂၤအံၤ, မ်ယသုတမ့ၢ်ပှၤလၢအက့ၤကွဲၢ်လၢတၢ်ဆိၣ်ဂ့ၤတဂ့ၤ. မ့ၢ်တခီနကဆိၣ်ဂ့ၤယၤသပှၢ်တၢၢ် လၢနမ့ၢ်တၢ်ဆိၣ်ဂ့ၤကစၢ်အဃိန့ၣ် ပှၤအဃိသတးန့ၣ် နကွၢ်စီၤယၤဘ့ၣ်အဒီပုၢ်ဝဲၢ်လၢပှၤကွဲးမး အဝဲမ့ၢ်အိၣ်ဒီးအလၤကပီၤန့ၣ်, အနီၢ်နမ့ၢ်ကွၢ်အယိာ်ဒ်သိးမၤကတနံၤ ပအိၣ်ဖီၣ်ဝဲဒၣ်စီၤပီလူး, စီၤပီလူးတၢ်ဘၣ်ဖးပတဲလံာ်ဒ်သိးယသံသုးကီၢ်သရၣ်အ့ဖြ့ၣ်မူတဲ စီၤပီလူးယၤယသးဟ့အီၤလၢာ်လံ, လဲၤတဘျီဒီးတဝံၤ ခံဘျီဒီးတဝံၤ လဲၤသၢဘျီနဘၣ်ဒိးစဲးအဂ့ၢ် တၢ်ဆါအဆွဲမ့ၢ်ဘိ, စီၤန့ၣ်စီၤပီလူးန့ၣ်သးမံယၤကွၢ် နီၢ်သးတပာ်မီၤဆူၣ်ထဲအံၤ အခိၣ်န့ၣ်လံာ် စီၤအခိၣ်လံာ်, အခိၣ်အီၤန့ၣ်လံာ်ဒီး မဲာ်ချံဖိန့ၣ်မိၢ်စ့ၢ်ကဒီးအသးတစဲး, နသးမံယၤကွၢ်ဂၤဒီးမတၤလဲၣ်, အနါဒ့ဖိန့ၣ်က့ၤကဒီးဆံးကိာ်, ဝံၤတဲတဲန့ၣ် တၢ်ညၣ်အိၣ်ဘၣ်အီၤအဃိန့ၣ် အဝဲန့ၣ် အမိၢ်ပှၢ်တဒိၣ်ဘၣ် အမိၢ်ပှၢ်တဒိၣ်တကးဒံးဘၣ်, ပထံၣ်ဘၣ်ဒၣ်လၢတၢ်ခုၣ်တဘျီဘျီန့ၣ် ယဆိကမိၣ်ဝဲအံၤန့ၣ် မ့မ့ၢ်လၢခ့ၣ်အဆၢကတီၢ်ခဲအံၤအဆိကပှၢ်တၢ်, တမ့ၢ်လၢယဟးဒုးဆိပှၢ်ညီလၢလံာ်စီဆှံအဂီၢ်နီၤ, စီၤတၢ်အိၣ်ဆူၣ်ချ့တဂ့ၤ, ဒီးနကွၢ်ဒီးတဲအခီၣ်ဖိန့ၣ်တၢ်မနုၤလဲၣ်, မိၢ်က့ၣ်ကဒီးအသးန့ၣ် နမံၤအမါခါခါညါညါထဲသိးပဝဲသ့ၣ်တဖၣ်လီၤ. ဘၣ်ဆၣ်လၢနီၢ်သးတဖၣ်ပှၤအံၤဒီး ခဲမုၢ်ဆ့ၣ်ကသံသ့ၣ်ညါလီၤသးကွဲးဒၣ်လၢရိမ့ၤဃုာ်ပူၤ rejoice သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီး သးခုတက့ၢ်. က့ၢ်မး တမ့ၢ်လၢအနီၢ်ဒိၣ်ဒီးအဂံၢ်ဘါဆူၣ်အဃိဘၣ်, မ့ၢ်လၢအဝဲအနီၢ်သးတပာ်ဆူၣ်န့ၣ်လီၤ. အဃိတၢ်မၤမူဒါန့ၣ်မ့ၢ် သးလီၤ. တနံၤအံၤတုၤနသးဆူၣ်ဝဲဒ်သိးစီၤယၤဘ့ၣ်န့ၣ် ကစၢ်ယွၤတတဲအီၤဒ်ဖံဒံးဘၣ်. ကဲကွၢ်ခီ ခံခါတခါတဲလဲၣ်, မၤလဲၢ်ထီၣ်ယကီၢ်အဃၢၤတက့ၢ်. တဃ့အီၤယဟံၣ်ကရၢၢ်ဘၣ်နီၤ. ဝဲမ့ၢ်အခ့ကရၢၢ်ဖိတဖျၢၣ်ဒီးမၤ အ့ၣ်မတၤ, အဝဲဒၣ်မၤလဲၢ်ထီၣ်န့ၢ်ယကီၢ်, ယကီၢ်အဃၢၤန့ၣ်, မၤလဲၢ်ထီၣ်ဝဲပှၤကလုာ်အကီၢ်ဒီးတအိၣ်ဒံးဘၣ်. စီၤယၤဘ့ၣ်ဃ့ မၤလဲၢ်ထီၣ်န့ၢ် ယကီၢ်အဃၢၤတက့ၢ်. ဒီးသၢခါတခါန့ၣ်မးလဲၣ်, မ်နစုအိၣ်ဒီးယၤ. တၢ်တခါအံၤစီၤယၤကိာ် ဖဲအဆိၣ်ဂ့ၤဒၣ်စီၤယိၤသးအခါန့ၣ်တဲဒၣ်, အဖိခံဂၤလၢအမ့ၢ်စီၤအ့ဖြ့ၣ်န့ၣ် မ်ယွၤအစုအိၣ်ဒီးနၤ. အဃိန့ၣ် ပကကူက တၢ်စံးထီၣ် 16 ဆၢဖိ 8, ယပာ်ယွၤလီၤယွၤလၢ ယမဲာ်ညါထံၣ်ဃီလီၤ, မ့ၢ်အိၣ်လၢ ယစုထွဲဒီး ယတဟူးတဝးဘၣ်. အဃိန့ၣ် အဝဲဒၣ်ဟူးဝးစံးယၤကိာ် တုၤလၢတမ့ၢ်ကဆါလၢကီၢ်, ဒီးသၢခါတခါန့ၣ်တဲလဲၣ်, ဒီးမၤတၢ်ဒ်သိးတၢ်အၢအသ့တဘၣ်ယၤတဂ့ၤ. အအံၤ ပကစးပာ်ကွၢ်သီတထံၣ်တဲလဲၣ်, ဒ်သိးယသုတဒုးဆိးကဲယၤတဂ့ၤ. ဒီးတၢ်လၢအဃ့ဝဲန့ၣ် ကဲပကပာ်ကတီၢ်စးဖဲန့ၣ်, တၢ်လၢအဃ့ဝဲန့ၣ် ယွၤဟ့ၣ်ဝဲလီၤ. ယွၤကဟ့ၣ်ဝဲလီၤဒီး ယွၤဟ့ၣ်ဝဲတနီၤလီၤလၢကစၢ်ယွၤတတဲ, တဲဝဲဒၣ်ဒ်လဲၣ်, ယွၤဟ့ၣ်ဝဲလီၤ. အဃိန့ၣ် တနံၤအံၤနထံၣ်ကစၢ်ယွၤထဲလဲၣ်, ကစၢ်ယွၤဒ်နထံၣ်အီၤအသိး အဝဲမ့ၢ်တၢ်ဒ်နထံၣ်အသိးလီၤ. အဂ့ၢ်န့ၣ် ကစၢ်ယွၤမျးကယၤတကယၤဆိ ကစၢ်ယွၤမ့ၢ် မျးကယၤတကယၤ, နဟ့ၣ်အီၤမျးကယၤတကယၤတဆံ, အဝဲမ့ၢ်မျးကယၤတကယၤတဆံလီၤ. အဃိန့ၣ် တနံၤအံၤ ကစၢ်ယွၤမၤတၢ်လၢပတၢ်ထံၣ်ပူၤထဲလဲၣ် တၢ်ကီတၢ်ခဲဒ်အိၣ်, ဘၣ်ဆၣ်နမ့ၢ်ဟ့ၣ်ကစၢ်ယွၤ မျးကယၤတကယၤဒ်န့ၣ်, တနံၤညါအံၤစီၤယၤဘ့း လံာ်စီဆှံတဲ ဒ်အဃ့ဝဲအသိး, ယွၤဟ့ၣ်ဝဲ လၢလၢပှဲၤပှဲၤဒ်အဃ့ဝဲဒၣ်အသိးန့ၣ်လီၤ. အဃိန့ၣ် တနံၤညါအံၤပကွၢ်ဘၣ် ရိမ့ၤ အဆၢဒိၣ်ယဲၢ်, အဆၢဖိသၢဒီးယဲၢ်, အအံၤမ့ၢ်လံာ်စီဆှံတဆၢ, နဖးဝဲတမၤဒ် မၤသးတမံၤဖိကွၢ်, ဘၣ်ဆၣ်တုၤနဖးအီၤ နနၢ်ပၢၢ်ဘျီမး အီ လံာ်စီဆှံတခါအံၤန့ၣ် မ့ၢ်ဘၣ်တၢ်လၢသိၣ်လိပဝဲမုၢ်မဆါတနံၤညါအံၤ, အဃိလံာ်စီဆှံန့ၣ် သရၣ် Billy Graham တဲဒၣ်တၢ်မနုၤလဲၣ်, update နတၢ်အိၣ်မူလၢလံာ်စီဆှံ update နတၢ်အိၣ်မူလၢလံာ်စီဆှံ, တနံၤညါအံၤ ပဝဲသ့ၣ်တဖၣ် ပလဲၤ update လီၤပ phone ပ computer, ပ update လီၤပ wifi အပူၤဝံၤ, တနံၤညါအံၤ update နတၢ်အိၣ်မူလၢလံာ်စီဆှံ, ကဲတဲဒၣ်လဲၣ်, ရိမ့ၤ အဆၢဒိၣ်ယဲၢ် အဆၢဖိသၢယဲၢ်န့ၣ်တဲလဲၣ်, ဒီးထဲန့ၣ်ဧိၤတမ့ၢ်ဘၣ်, မ့ၢ်ပသူၣ်ဖှံသးညီ လၢတၢ်နးတၢ်ဖှီၣ်အပူၤစ့ၢ်ကီးလီၤ. တၢ်နးတၢ်ဖှီၣ်အပူၤဒုးနးဆိ ပတသူၣ်ဖှံသးညီ, ဘၣ်ဆၣ်အဝဲကွဲးဝံၤတၢ်မနုၤပိာ်ထီၣ်ခံလဲၣ်န့ၣ် တဲဒၣ်ဒ်လဲၣ်, အဂ့ၢ်ဒ်အံၤ, ပသ့ၣ်ညါလၢတၢ်နးတၢ်ဖှီၣ် မၤအိၣ်ထီၣ်တၢ်ဝံသးစူၤ, ပှၤကညီတဂၤတၢ်မံလၢမံပှဲၤဝံသးစူၤတကဲဘၣ်. တၢ်မံလၢမံပှဲၤန့ၣ် ဝံသးစူၤတကဲဘၣ်, ဘၣ်ဆၣ်တၢ်မံတအိၣ်ဘၣ်. အဃိယတဲဘၣ်စံးကစၢ်ဝဲဖဲဒိၣ်ထီၣ်ဘၣ်လၢတၢ်အိၣ်ဖှိၣ်သရၣ်အဟံၣ်, တဂီၤတဂီၤန့ၣ် ပှၤမံဘၣ်ပအီၣ်ဝဲဒၣ်ကစၢ်အဘျုးဖှိၣ်ခီဖျိတၢ်အိၣ်ဖှိၣ်ဖိသ့ၣ်တဖၣ် လီၤလီၤဘၣ်အဃိဒီးအိၣ်ထဲပက့ၢ်စုဟံၣ်န့ၣ်, ယတဲဒ်န့ၣ်မး တၢ်လၢတၢ်အိၣ်ဖှိၣ်သရၣ်နာ်က့လီၤ လၢမဲာ်ညါခံကျါန့ၣ်တမံၤ ယမိၢ်တဘျီဘျီကစၢ်လၢတုၤဘၣ်တမုာ်အီၤဘၣ်, က့ၤတဲဒၣ်တဘျီတၢ်လၢတၢ်အိၣ်ဖှိၣ်ဖိန့ၣ် အဲၣ်ဒၣ်တၢ်အိၣ်ဖှိၣ်သရၣ်လီၤနီၤ ပာ်သူၣ်ပာ်သးကၢ်, ဖဲသးအပၢ်ဟးအခါန့ၣ်, တဲဒၣ်မုၢ်ဂၤတဂၤ ဟဲဝံဒီးဆဲးဖျၢၣ် ဟဲဝံဒွဲဒ်သၢဖျၢၣ်, ဒီးဟဲဝံဒၣ်ဘီၣ်, ဟဲဝံဒၣ်ဒီးတၢ်ဒီလီၤ တဲဒၣ်သရၣ်အိၣ်ဧါ သးတဲသရၣ်, တၢ်န့ၣ်သးကက့ၤလီၤ. ဒီးတမ့ၢ်ဘၣ်, သးကဟဲရှဲဒီးသရၣ်တၢ်ဒီးသရၣ်မုၣ်အဂီၢ်န့ၣ် က့ၤလီၤသးကွၢ်အီၤ, တၢ်အံၤနကဲဘၣ်သရၣ်ကဒီးတခါ, တညီကီဘၣ်နီၤ. အဃိသတးန့ၣ် ဘၣ်ပာ်သူၣ်ပာ်သးအီၤလီၤ. အဃိသတးန့ၣ် တနံၤအံၤဘျီဘျီန့ၣ် ပှၤဖဲဒိၣ်ထီၣ်ဘၣ်လၢ အောက်ခြေသိဒ်န့ၣ်စ့ၢ်ကီး, တၢ်အိၣ်ဘှံးန့ၣ်တဘၣ်တချုးမုၢ်ဃုဒ်ယီၢ်ဖီခိၣ်, ယီၢ်ဖီခိၣ်ခွဲကၠိ ကၠီခွါယဲၢ်သးဝံၣ်တၢ်ဘျီဒၣ်, မီမံစဲးမံဒိၣ်လဲၤဃ့ၢ်မီမံစဲး, ယမီမံစဲးလၢလၢၢ်ဒိၣ်ဒီဖျၢၣ် ယမဲဟါမၢ်တဘ့ၣ်, အဃိအံၤမ့ၢ်တၢ်ဆိၣ်ဂ့ၤလီၤ. ပှၤဂၤဒ်လုၢ်ထီၣ် ယဲယလဲၤနီတၢ်ဂီၤတၢ်ဂိၢ်ခါ မံစဲးနီတန့ၢ်နီနီနီလၢကီခါပာ်ပသ့ခါ, ယမါဒီဖျၢၣ်တအ့ ယမါတၢ်တကဲတနွံ ယမဲဟါမၢ်တဘ့ၣ်. အဃိန့ၣ် တနံၤညါအံၤမ့ၢ်တၢ်တခါလၢ အအံၤမ့ၢ်ဒၣ် ဒၣ်ယၤလၢပမၤသ့ၣ်တဖၣ်အဃိ ဒ်ဒၣ်က့ၤမ့ၢ်ကၠီဒၣ်သ့, ဒ်ဒၣ်အံၤလၢကစၢ်ယွၤအဃိ, ဆိဒီးတနံၤညါအံၤပဝဲသ့ၣ်တဖၣ်လၢကစၢ်ယွၤအဂီၢ် ပအမၤယိာ်တၢ်မနုၤအိၣ်လံလဲၣ်. ယဲဒ်မၤမၤယၤယၤက့ယဒၣ်ယၤအိၣ်ဖဲတခါ, ဆိဒီးန့ၣ် ပဝဲသ့ၣ်တဖၣ် မ့ၢ်ပပာ်ကဖၢလၢပသးအလီၢ်စ့ၢ်ကီးလီၤ. အဃိနဒိၣ်လၢ အောက်ခြေသိလီၤဘၣ်မလဲၣ်, တၢ်မၤနၢၤသ့ၣ်တဖၣ် နဝံသးစူၤကဲလီၤ. အဃိဒီးတၢ်မ့ၢ်ဘၣ်ပှၤတခါခါန့ၣ် ပဝံသးစူၤအီၤန့ၣ် ဘၣ်ဆၣ်ပှၤလၢဟဲဒိၣ်ဒၣ်လၢတၢ်ပှဲၤဂီၢ်ဒ်ကမၤဝဲကကီတစဲး, အဃိန့ၣ်ကစၢ်ယွၤဒ်သိၣ်ဒၣ်ပှၤကိးဂၤဒဲးလၢသနၢၣ်ကိသနၢၣ်ဒဲးန့ၣ်လီၤ. ဖဲပကထံၣ်ဘၣ်တၢ်မနုၤလဲၣ် တဲဒၣ် မၤအိၣ်ထီၣ်တၢ်ဝံသးစူၤဒီးလွံၢ်န့ၣ်တဲလဲၣ်, ဒီးတၢ်ဝံသးစူၤန့ၣ် မၤအိၣ်ထီၣ်တၢ်မၤကွၢ်အတၢ်အုၣ်အသး, တနံၤညါအံၤတုၤ နဝံသးစူၤတၢ်ဘျီဘၣ်မလဲၣ်, တၢ်မၤကွၢ်သ့ၣ်တဖၣ်အံၤကဲထီၣ်က့ၤတၢ်အုၣ်သးလီၤ. ယသ့သဘောကျ တၢ်လၢပညါဖီသီသီတမ့ၢ်သံအဃိပတဲအီၤဂ့ၤဘၣ်ဒီး ပမၤလိန့ၢ်တၢ် အဝဲမ့ၢ်ဒ့ဒၣ်မး အါယၤဖးယၤလီၤ စါတယါတဖျၢၣ် ဘူးလီၤဖီၣ်လီၤ, လဲၤဝဲလၢပတီအူအစါတယါဒ်နဒ့အါယၤဖးယၤန့ၣ်န့ၣ်, လဲၤဒ့ပသ့လဲၤဒီးအခံဖီၣ်လီၤ ဒ့ပသ့လီၤန့ၣ် စ့ၢ်ခါန့ၣ်ဟူ, အဘျီန့ၣ် တဲသုစါတယါခါတသီၣ်ဘၣ် ဒ့လီၤန့ၣ်, ဖဲန့ၣ်န့ၣ် သရၣ်မုၣ်တဂၤ တဲဒ့မုၣ် အယဲၢ် တၢ်အိၣ်ဖှိၣ်သရၣ်မုၣ်ဟဲက့ၤယီၤလၢမၤခိၣ်လီၤ အဃိမၤခိၣ်ဒ်ကသီၣ်လီၤတ့ၢ်လီၤ, အဝဲညီတနီၤလၢကသးဒိၣ်သ့ၣ်နီၤ, တၢ်န့ၣ်ဒ့ပသံၣ်ထ့ဖျီလီၤပှီၤ ဒ့မုၣ် တၢ်လၢမၤခိၣ်ဒ်ကသီလီၤထ့လီၤ ယၤ ပကနၣ်ပတုၤလၢတၢ်ကပၤန့ၣ် ပသးန့ၣ်ဘၣ်ဒိဖဲန့ၣ်န့ၣ် ပမၤန့ၣ် ပသ့တၢ်မၤလိအီၤ ရှဲဃဲ တဘျီဘျီဝဲနာ်က့လီၤမၤခိၣ် ကြၢးမ့ၢ်အီၤလီၤမၤခိၣ်လီၤ မ့ၢ်တသီၣ်နာ်က့ကမ့ၢ်အီၤလီၤမၤခိၣ်ဖိ အဃိန့ၣ် တနံၤအံၤပဝဲသ့ၣ်တဖၣ် ကဲထီၣ်တၢ်အုၣ်သးဖးဒိၣ်တခါလၢတၢ်တလၢတပှဲၤအပူၤန့ၣ်လီၤ. အဃိန့ၣ်တကးဒံးဘၣ် ပကထံၣ်ဘၣ်ဖဲလဲၣ် ဒီးတၢ်မၤကွၢ်အတၢ်အုၣ်အသးန့ၣ် ဒုးအိၣ်ထီၣ်တၢ်မုၢ်လၢ်လီၤ. မၤကဲတနံၤ တနွံ မၤကဲတနွံလၢ် တယံာ်ဘၣ်မုၢ်ခံနံၤလီၤ. ယက့ၤတၢ်လၢယဘီကိၣ်လီၤ ယတဲယဖိမုၣ်ဖိခွါ ဟ့ၣ် တနွံညါအံၤသရၣ်ဖီကဘိၣ်လဲၤဟီဒၣ်သုဂ့ၤလီၤ. ဂဲၤဆၢထၢၣ် ဂဲၤဆၢထၢၣ် ဘါယွၤ စီၤန့ၣ် တနံၤအံၤတၢ်လၢတၢ်မၤမဲာ်ဆှးအီၤတသ့တခါန့ၣ် မ့ၢ်ဒၣ်တၢ်မုၢ်လၢ်လီၤ. ပှၤလၢအမုၢ်လၢ်တၢ်လၢကစၢ်ယွၤန့ၣ် မဲာ်အိၣ်ပံာ်နာ်က့တဘၣ်နီတမံၤ ပှၤလၢအမုၢ်လၢ်တၢ်လၢကစၢ်ယွၤအ့စ့လီၤ. မဲာ်အူပံာ်ပံာ် မဲာ်အူတပံာ်ပံာ် အပျိတပျဲၢ် အဂ့ၢ်ဒ်လဲၣ်. တၢ်လၢကစၢ်ယွၤန့ၣ်မးအမဲာ်အူတပံာ်နီတဘျီန့ၣ် ကစၢ်ယွၤန့ၣ်မးအစဲးသီၣ်ထီၣ်တၢ်ဆါအ Wi-Fi တမ့ၢ်ကါအဂီၢ် စီၤန့ၣ်တနံၤအံၤန့ၣ် ကဲပကဖးကွၢ်ဖဲ 5, 5 န့ၣ်တဲလဲၣ်, ဒီးတၢ်မုၢ်လၢ်န့ၣ် တမၤမဲာ်ဆှးဘၣ်တၢ်ဘၣ်. အဂ့ၢ်ဒ်အံၤ, သးစီဆှံလၢတၢ်ဟ့ၣ်လီၤအီၤလၢပှၤန့ၣ် ဂၢ်လီၤယွၤအတၢ်အဲၣ်လၢပသးကံၢ်ပူၤလီၤ. တၢ်အဓိကလီၤ. ကစၢ်ယွၤမ့ၢ်အိၣ်လၢနပူၤလီၤန့ၣ် နတၢ်မုၢ်လၢ်လၢကစၢ်ယွၤတိာ်ပာ်ဒ်သိးစီၤယိၤသးန့ၣ် ဘၣ်လဲၤခီဖျိ 13 နံၣ်ဘၣ်ဆၣ် ယွၤမၤလၢထီၣ်ပှဲၤဒီးအတၢ်မုၢ်လၢ်လီၤ. စီၤဒၤဝံးဘၣ်လဲၤခီဖျိ အဝဲစ့ၢ်ကီးဘၣ်လဲၤခီဖျိဝဲဒၣ်လီၤ. ဘၣ်ဆၣ်ပထံၣ်ဘၣ်တၢ်မုၢ်လၢ်လၢအိၣ်လၢကစၢ်ယွၤန့ၣ် မတၤမးမၤမဲာ်ဆှးအီၤတသ့. ဖဲစီၤယိၤသးလဲၤဒီးသးကလဲၤစိာ်န့ၢ်အဝဲၢ်သ့ၣ်တဖၣ် တၢ်အီၣ်ဘျီဒၣ် ဟ့ၣ် လၢန့ၣ်တၢ်မံမီၢ်ကစၢ်ဟဲလံ ပကမၤကွၢ် အတၢ်မံမီၢ်ကကဲထီၣ်ဒ်လဲၣ်. တမ့ၢ်လဲၤမၤကွၢ်ကစၢ်ယွၤအတၢ်မံမီၢ်တဂ့ၤ. အဝဲတဟါမၢ်ဘၣ် နကဟါမၢ်, တဘၣ်လဲၤမၤကွၢ်တၢ်ဟဲလၢကစၢ်ယွၤတဂ့ၤ. အဂ့ၢ်ဒ်လဲၣ် တၢ်မံမီၢ်လၢစီၤယိၤသးမံမီၢ်န့ၣ် ဟဲလၢကစၢ်ယွၤဃိအဝဲၢ်သ့ၣ်တဖၣ်လဲၤမၤကွၢ် လၢခံအဝဲၢ်သ့ၣ်တဖၣ်ဘၣ်မလဲၣ်, ဘၣ်က့ၤဒုးထါဝဲကိးဂၤဒဲးလီၤ. တဘၣ်လဲၤမၤကွၢ်တၢ်ဟဲလၢကစၢ်ယွၤ ကလီကလီတဂ့ၤ. အဝဲတမၤမဲာ်ဆှးတၢ်လၢအပာ်လီၤဝဲဘၣ်. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လံာ်စီဆှံဒ်သိးလိပှၤကနၣ်လီၤ. ပဝဲလၢအိၣ်လၢတနံၤညါအံၤဟီၣ်ခိၣ်အပူၤဒုး တၢ်မၤကွၢ် train သ့ၣ်တဖၣ်ဟဲဝဲဒၣ်လီၤ. ဘၣ်ဆၣ်တၢ်လၢ စမ်းသပ်မူတၢ်ဟဲသ့ၣ်တဖၣ်အံၤ ပကပာ်ဒ်သိးမ့ၢ်ဒၣ် ပှၤမၤ exercise တဂၤ အဝဲဒၣ်မၤ exercise ထံၣ်ဆၢဆါ ဘၣ်ဆၣ်လၢခံဘၣ်မလဲၣ်, မၤဝဲမၤဝဲယံာ်ဒီး အဝဲဒၣ်မၤဝဲဒၣ်န့ၣ်ဒီးကဲထီၣ်စ့ၢ်ကီးသဲးလိၤ လၢကလဲၤတၢ်ဆူညါအဂီၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် စီၤကပ့ၤ လၢကကဲထီၣ်စီၤကပ့ၤန့ၣ် ကဘၣ်လဲၤခီဖျိဝဲဒၣ် ပိုတိလိဘဝန့ၣ်လီၤ. ပိုတိလိဝံၤန့ၣ် ကဘၣ်ခီဖျိဝဲဒၣ်ဘၣ်ဖးစ့ၢ်ကီး, တုၤဘၣ်ဖးဒီးကကဲထီၣ်စီၤကပ့ၤန့ၣ် အဝဲဘၣ်တိဖျိဝဲဒၣ်အဒၢစ့ၢ်ကီးလီၤ. အဃိတနံၤညါအံၤပဝဲဒၣ် တၢ်ဆၢကတီၢ်လၢ ဖၤရိၤဒ်မၤဃံလံ အံၣ်စရ့လးကထူၣ်ဖျဲးဒ်ဘူၣ်ထီၣ်လံ, ဖဲဘၣ်ဖးဝဲဒၣ်တိဝဲဒၣ် စီၤကပ့ၤအဒဲဖိလၢအညၣ်ပြဲးန့ၣ် ဘၣ်တိဝဲတဘျီဘၣ်ဖျီၣ်ထီၣ်တစဲးလီၤ. ဒီးတိတိတိဝဲန့ၣ် ကစၢ်ယွၤမၤဃံဂၤန့ၣ်ဝဲဒၣ်အဖံးဂၤန့ၣ်, ဘၣ်မနုၤလဲၣ် အဝဲတိတိဝဲဘျီအကပၤညၣ်လီၤ. အကပၤညၣ်အလီၢ်န့ၣ် ဆါန့ၣ် ဘၣ်ဆၣ်လၢအကပၤညၣ်လီၢ်န့ၣ် အဒံၣ်သ့ၣ်တဖၣ်ဟဲထီၣ်ဝဲဒၣ်န့ၣ်လီၤ. တနံၤညါအံၤ နကပၤမံညၣ်န့ၣ်သ့ၣ်ညါ နဒံၣ်ကဲထီၣ်ဘူးထီၣ်လံ. အဃိန့ၣ် တၢ်မနုၤလဲၣ် အဒံၣ်စ့သ့ၣ်တဖၣ်ဟဲထီၣ်ဘျီ အဘၣ်တိတိဘျီဘၣ်ဟူးဂဲၤဒီးအဒံၣ်နၤဧၢ, လီၤအဝဲတိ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 ဖျိဘျီတလီၤတဲာ် ကဲထီၣ်စီၤကပ့ၤတၢ်ကနၣ် လၢအဝဲဒၣ်ဘၣ်ကျဲးစၢးတၢ်အဃိန့ၣ်လီၤ. အဃိန့ၣ် နမ့ၢ်သးကညီၤဒီး နမ့ၢ်လဲၤတံာ်တာ်န့ၢ်ဝဲဒၣ်ဘၣ်ဖး စီၤကပ့ၤတဘ့ၣ်န့ၣ် ကဲထီၣ်စီၤကပ့ၤလၢအယုၢ်တသ့ဘၣ်လီၤ. ကစၢ်ယွၤတဘၣ်အသး လၢနကမ့ၢ်ပှၤတဂၤလၢခရံာ်ဖိမံခရံာ်ဖိဘၣ်. မ့မ့ၢ်တခီခရံာ်ဖိလၢအလဲၤတိဖျိတၢ် ဒီးကဲထီၣ်ဝဲဒၣ် တၢ်မၤကွၢ်သ့ၣ်တဖၣ်အံၤ ဒ်သိးကကဲထီၣ်ဝဲဒၣ် တၢ်ဒိၣ်တုာ်ခိၣ်ပှဲၤအဂီၢ်န့ၣ်လီၤ. အအံၤမ့ၢ်ဒၣ်တၢ်ဂ့ၢ်တၢတခါ လၢပမၤလိန့ၢ်အီၤန့ၣ်လီၤ. တၢ်ဂ့ၢ်ခံခါတခါ တၢ်ဂ့ၢ်ခံခါတခါ တၢ်လၢပှၤဒိၣ်တုာ်ခိၣ်ပှဲၤတဂၤန့ၣ် အဝဲဒၣ်ဘါထုကဖၣ်လၢတၢ်သးစူၤအပူၤလီၤ. တနံၤညါအံၤဝဲဘါထုကဖၣ်ယအ့န့ ဘါထုကဖၣ်ယသးဒိၣ်, အဃိယတဲမၤကဲ တမ့ၢ်လၢယတဲအီၤယမ့ၢ်ပှၤဂ့ၤအီၤဒီး တဘျီဘျီတၢ်ဘါသး မဲာ်ညါစိၤယဟီဒၣ်ပှၤဂ့ၤလီၤမး, နာ်က့က့ယဟီစ့ၢ်လၢယဟံၣ်ပူၤအိၣ် တၢ်ပဘါယွၤအိၣ်ဘှံးနံၤလီၤ, မၤကဲအိၣ်ဘှံးနံၤလီၤ. အကစၢ်န့ၣ်အသးကဘၣ်တံာ်တာ်လီၤမး, ဘါယွၤဝံၤဘျီပက့ၤဟံးတၢ် ဘါယွၤ, တၢ်အိၣ်ဘှံးနံၤစိၤဘၣ်တၢ်ဆၢကတီၢ်ဖိဃံတစဲး, တဘျီမူဖိအမိၢ်န့ၣ် အဝဲဒၣ်ဘါယွၤဒီးကမဲာ်ဟဲဖဲဆါသၢ အဝဲလဲၤတၢ်လၢခံ, အဘျီအိၣ်တ့ၢ်အထုးဖိဒီးအမူဖိကွၢ်လီၤသး, ဒီးအဖံအီၤန့ၣ် အဝဲဒၣ်ထံၣ်အလံၤဖိခံဂၤဒီးဂဲၤဆၢထၢၣ်ကစီဒီ, ဖဲလီၤအဝဲဘါယွၤ ပၢ်သးဘိယွၤဧၢ, စံးဘၣ်တခါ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 ဘၣ် ပဘံၣ်ပမဲာ်ဒီး ဘါယွၤပဘံၣ်ပမဲာ်ဖိသၣ်တဲကီးအသိၣ်လိပှၤ လံာ်စီဆှံပမံတအိၣ်န့ၣ် ပဘံၣ်ပမဲာ်မး, ကနၣ်ကကနၣ်ဘါယွၤ, မၢလဲၤတဂ့ၤ, ဟံၣ် ဒီးဘါယွၤခါအိၣ်သီၣ်လီၤဖးဒိၣ် မၢလဲၤတဂ့ၤဒ်လဲၣ် ဒီးတမ့ၢ်ဘၣ်ကစၢ်ယွၤတဂၤ, ဘါဘါမ့ၢ်တနၢ်ဟူဝဲဟီ, မ့ၢ်ဃါတဟီကစၢ်ယွၤဟီ, ဘျီဘျီဘျီ ယဆဲးဘါဆဲးမၤဒီးကတုၤကတုၤကတုၤ သီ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  ဟဲက့ၤစီၤဒီး, အဘျီယသဘီပာ်အံၤ, ဝဲအံၤဘါယွၤတဘံၣ်မဲာ်ဧါ, အဘါယွၤအလံၤအီၤလဲၤစှၤလံဘၣ်ကိးန့ၣ် စှၤစှၤလီၤ တၢ်ကလဲၤတုၤလၢတဂၤပာ်အီၤန့ၣ်, ဘျီန့ၣ် မၢဝဲဒၣ်အဖံန့ၣ် မၢလဲၤတဂ့ၤ လံၤအီၤတဘံၣ်တမဲာ် ဘါယွၤဒီးနစီၤလီၤနမဲာ်ဒီးတဘူၣ်ဘူၣ်အီၤ, လီၤက့ၤဘျီယသ့ၣ်ညါအီၤ အလံၤန့ၣ်လဲၤစှၤ တဘံၣ်တမဲာ် ဒီးယဆိကမိၣ်တဘျီဘျီပဘါယွၤဒ်ဘါမးန့ၣ် နက့ၤဘါလၢတဘံၣ်မဲာ်ဘျီဒ်နဘါနတၢ်တတုၤလီၤပျၢ်လဲၣ်. အဃိန့ၣ် တနံၤအံၤပဝဲသ့ၣ်တဖၣ်လၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, လံာ်မးသဲအဆၢဒိၣ် 6 အဆၢဖိ 25, တဘျီဝဲဖးဘၣ်ယိၣ်ဒၣ်အါတလၢန့ၣ် အဃိကစၢ်ခရံာ်ဝဲသိၣ်လိပှၤလၢပဝဲသ့ၣ်တဖၣ်လၢနုာ်လီၤဘါထုကဖၣ်သ့ၣ်တဖၣ်အံၤန့ၣ် မ့ၢ်တၢ်တခါ လၢပကဟံးန့ၢ်စ့ၢ်ကီးတၢ်မၤလိစ့ၢ်ကီးန့ၣ်လီၤ. လံာ်မးသဲအဆၢဒိၣ် 6, မးသဲအဆၢဒိၣ် 6 အဆၢဖိ 25, ဒီးတုၤလၢပမ့ၢ်ကွၢ်ဝဲဒၣ်တုၤလၢ 32 န့ၣ် ဖဲန့ၣ်ပကထံၣ်ဘၣ်ဝဲဒၣ်, ကဲဖးစၢ် 25 န့ၣ် ကစၢ်ခရံာ်သိၣ်လိပှၤဒ်လဲၣ်, မၤသးဒ်န့ၣ်ဒီး, ယစံးဘၣ်သု, မ့ၢ်သုကအီၣ်ဘၣ်ဒ်လဲၣ်, မ့ၢ်သုကအီဘၣ်ဒ်လဲၣ်န့ၣ် သုတဘၣ်ယိၣ်လၢသုသးသမူအဂီၢ်တဂ့ၤ. မ့ၢ်သုကကူးဘၣ်သိးဘၣ်ဒ်လဲၣ်န့ၣ် သုတဘၣ်ယိၣ်လၢသုနီၢ်ခိအဂီၢ်တဂ့ၤ. ပသးသမူဂ့ၤန့ၢ်တၢ်အီၣ်တၢ်အီ, ဒီးပနီၢ်ခိအံၤဂ့ၤန့ၢ်တၢ်ကူတၢ်သိးတမ့ၢ်ဘၣ်. ကစၢ်ခရံာ်ဒုးတဲဝဲဒၣ်, တဲဝဲဒၣ်လီၤတံၢ်လီၤဆဲးလီၤ, လၢပသုတဘၣ်ယိၣ်တၢ်တဂ့ၤ. ဆိုတော့ တနံၤညါအံၤပဝဲသ့ၣ်တဖၣ် ပကအီၣ်ဘၣ်အဂီၢ်လီၤ သမုဒ္ဒရာဝမ်းတထွာ. တနံၤညါအံၤပှၤကိးဂၤဒဲးဘၣ်ယိၣ်ဝဲဒၣ်လီၤ. အခ့စိာ်ပှၤတဲလဲၣ်, ခါခါတနံၤဒ်ဟုသးကဆါလီၤ. စီၤပှၤဆီၣ်ပှၤ ဒီးပှၤတဲဒ်ပှၤဒီးကမ့ၢ်ကမီၤ. စီၤတနံၤန့ၣ် ပဝဲသ့ၣ်တဖၣ်ပဘၣ်ယိၣ်ဝဲဒၣ် လၢတၢ်အီၣ်အံၤအဂီၢ်စ့ၢ်ကီးန့ၣ်လီၤ. အဃိပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တနံၤအံၤကစၢ်ခရံာ် အတၢ်ကတိၤသီၣ်ဆံးန့ၣ် တနံၤအံၤတၢ်တၤတၢ်ဒီးပှၤလံဧါ. အဃိန့ၣ် ပာ် 27 တဲလဲၣ်, မ့ၢ်မတၤ လၢသုကျါ လၢအဘၣ်ယိၣ်တၢ်အဃိဒီး ထုးထီထီၣ်အယူၢ်တပျၢ်အိၣ်သ့တဂၤလဲၣ်. နဘၣ်ယိၣ်တၢ်အဃိ နထုးထီထီၣ်နမုၢ်နံၤမုၢ်သီ တသ့ဘၣ်န့ၣ်. 30 န့ၣ်တဲလဲၣ်, သုနာ်တၢ်စှၤသ့ၣ်ဧၢ, သုကနၣ်တဲမတၤလဲၣ်. ဖဲန့ၣ်ခါဒ်တဲအပျဲၢ်ဘၣ် ခဲဒ်တဲပှၤနီၤ, ယွၤမ့ၢ်ဒုးကူဒုးသိးနီၢ်ဧိၤမံၤဧိၤလၢတၢ်ပျီပူၤထဲထဲန့ၣ်, လၢမုၢ်မဆါတနံၤအံၤအိၣ်ဝဲ, မ့မ့ၢ်ခဲဂီၤတမံၤဘၣ်တၢ်ဘျုးလီၤလၢဖးကဒီး, ကဒုးကူဒုးသိး, အန့ၣ်တဲအါထီၣ်မတၤ တဲအါထီၣ်ပှၤလီၤ. အါန့ၢ်အန့ၣ်တက့ၢ်လီၤ, more than perfect. ကစၢ်ယွၤလၢနအးလီၤနသးလၢစုပူၤန့ၣ်, အဝဲဒၣ်ဒုးကူဒုးသိးနၤအါန့ၢ်အန့ၣ်တက့ၢ်လီၤ. အဃိန့ၣ် တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် မၤကတနွံတဲကစၢ်ဧၢ, ပသးလဲၤမၤပျီတၢ်သွၣ်ခိၣ်, 7 နၣ်ရံၣ်တုၤလၢ 11 နၣ်ရံၣ် တဘၣ်မၢတၢ်စူၤတဂ့ၤ ပလဲၤလီၤ, ပတမၤဒ်စူၤ, နာ်က့စးလၢပမၤတၢ် တုၤလၢ 11 နၣ်ရံၣ်ထံ အ့စ့လီၤ တၢ်တစူၤဘၣ်. ဒီးတနံၤအံၤပသးကလဲၤဘါလၢထိၣ်ဘိၣ်ကၠံ, ပှၤတဲအမျိုးမျိုးလီၤ. ကစၢ်ယွၤဧၢ ပကလဲၤဘါယွၤလီၤ, ဆှၢပှၤ, အဂ့ၢ်ဒ်လဲၣ် တၢ်အိၣ်အဂ့ၢ်အမျိုးမျိုးလီၤ. ပလဲၤဒီး ပမၤဘၣ်ကစၢ်ယွၤလီၤဘိန့ၣ်. အဃိတနံၤညါအံၤန့ၣ် ယမၤန့ၢ်တၢ်မၤလိလၢတနံၤညါအံၤပှၤသံကွၢ်ယၤတခါ ယတဲအီၤ, ယမ့ၢ်ဘါထုကဖၣ်ဒံးဒုး ယလဲၤတၢ်ဘူၣ်ခဲလၢာ်လီၤ. မ်မုၢ်တနံၤလၢယမ့ၢ်ဘါထုကဖၣ်, ယမ့ၢ်တဘါထုကဖၣ်န့ၣ် သ့ၣ်ညါယသံလံ. အဃိန့ၣ် တနံၤညါအံၤနမ့ၢ်ဘါထုကဖၣ်ဒံးဒုး နလဲၤတၢ်သ့ခဲလၢာ်ခဲဆ့လီၤ. အဂ့ၢ်ဒ်လဲၣ်, ဟီၣ်ခိၣ်ဒီးမူခိၣ်အိၣ်လၢကစၢ်ယွၤအစုပူၤ ဒီးသုးကျဲၤ နခီၣ်ကါကိးကါဒဲးအဃိန့ၣ် တနံၤညါအံၤ ပဝဲသ့ၣ်တဖၣ် လၢပဘါထုကဖၣ်တၢ်သ့သ့ၣ်တဖၣ်အံၤအဂီၢ်န့ၣ် ကစၢ်ယွၤမ့ၢ်တၢ်ခဲလၢာ်လၢကမၤထူၣ်ဖျဲးပဝဲသ့ၣ်တဖၣ်လီၤ. အဃိန့ၣ် ပသးကကွၢ်ဒၣ်ဖဲလံာ်စီဆှံ 32 န့ၣ်တဲဒၣ်ဒ်လဲၣ်. အဂ့ၢ်ဒ်အံၤ, တၢ်န့ၣ်တဖၣ်ခဲလၢာ် ပှၤကလုာ်တဖၣ်ဃုဝဲ, အဝဲတဲဝဲကျါန့ၣ် အပျဲၢ်တပာ်ဘၣ်. ဘၣ်ဆၣ်တနံၤအံၤအပျဲၢ်သ့ၣ်တဖၣ်လၢအမ့ၢ်ပဝဲသ့ၣ်တဖၣ်အံၤန့ၣ် အပျဲၢ်ပှၤကလုာ်တဖၣ်ဒီးယပျဲၢ်ဃုဝဲယံာ်ကဘၣ်ပၢန့ၢ်အလံာ်စီဆှံတဆၢန့ၣ်, တၢ်သ့ၣ်တဖၣ်န့ၣ် မ်ပှၤကလုာ်တဖၣ်ဒီးယပျဲၢ်တဖၣ်ဃုဝဲ လံာ်စီဆှံပူၤဒုတဘၣ်ဘၣ်. အဂ့ၢ်ဒ်အံၤ, သုန့ၢ်ဘၣ်တၢ်ခဲလၢာ်အလီၢ်အိၣ်ဝဲန့ၣ် သုပၢ်အိၣ်လၢမူခိၣ်သ့ၣ်ညါဝဲလီၤ. အဃိန့ၣ် တနံၤအံၤ တၢ်လၢပှၤဒိၣ်တုာ်ခိၣ်ပှဲၤန့ၣ် အဝဲတတဲတၢ်လၢပှၤကညီအါအါဘၣ်. မ့မ့ၢ်တခီဘိးဘၣ်သ့ၣ်ညါကစၢ်ယွၤအါအါန့ၣ်လီၤ. န့ၣ်နတၢ်အါလၢပျၢၤတခါလဲၣ်. မ့မ့ၢ်မ့ၢ်အါလၢကစၢ်ယွၤတဖၣ်ဒီး မ့ၢ်တၢ်လၢတၢ်ပှဲၤန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် လၢပမ့ၢ်ကစၢ်ဖိမုၣ်ခွါသ့ၣ်တဖၣ် တုၤပဘါထုကဖၣ်လံန့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤလီၤတံၢ်လီၤ. 2 ကရံၣ်သူး 12:7, 2 ကရံၣ်သူး 12:7 တုၤလၢ 9 န့ၣ် လံာ်စီဆှံ သိၣ်လိပဝဲသ့ၣ်တဖၣ်ဒ်လဲၣ်, ဒီးလၢပဝဲသ့ၣ်တဖၣ် ပကဟံးန့ၢ်သါတၢ်ဂံၢ်တၢ်ဘါလဲၣ်န့ၣ် ပကကွၢ်သကိး 2 ကရံၣ်သူး 12:7, 9 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ဒီးဒ်သိးယသုတပာ်ထီၣ်ထီယသးဒိၣ်ကဲၣ်ဆိး လၢယထံၣ်တၢ်လၢညါခီအါအဃိတဂ့ၤဒီး, တၢ်ဟ့ၣ်ယၤလၢတၢ်ဆှုၣ်အိၣ်လၢယဖံးညၣ်အကျါ, ဒ်ပစံးတၢ်အသိး, မုၣ်ကီၤလံၢ်အကလူး, ဒ်သိးအကထိးဘၣ်ယၤ, ဒ်သိးယသုတပာ်ယသးထီကဲၣ်ဆိးတဂ့ၤလီၤ. လၢတၢ်န့ၣ်အဂ့ၢ်, ဒ်သိးအကဟးဖးဒီးယၤဒီး, ယဃ့ကညး 30 လီၤ. ကဲ, စီၤပီလူးလၢဘါထုကဖၣ်ထံၣ်တၢ်လၢညါခီဒၣ်လဲာ်တၢ်ဂ့ၢ်တနီၤနီၤဘါထုကဖၣ်ကစၢ်တဒိကနၣ်ဘၣ်, ဒီးကစၢ်ယွၤ တဲဝဲဒၣ်အပူၤပူၤန့ၣ် တၢ်အဆှုၣ်သ့ၣ်တဖၣ်လၢအအိၣ်လၢမ့ၢ်မုၣ်ကီၤလံၢ်စုကဝဲၤသ့ၣ်တဖၣ်လၢတဘၣ်အီၤတၢ်တမုာ်တလၤသ့ၣ်တဖၣ်, ဘါထုကဖၣ်ဝဲဒၣ် 30 နာ်က့ကစၢ်ယွၤတစံးဆၢဘၣ်. အအံၤတခါဒ်ကစၢ်ပၢနုာ်လၢဝဲဒၣ်အပူၤဒ်သိး ကမ့ၢ်ပှၤလၢအဆီၣ်လီၤသး, ဒီးကမ့ၢ်ပှၤလၢအအိၣ်ဒီးမၤလိတၢ်လၢကစၢ်ယွၤအိၣ်ထီဘိန့ၣ်လီၤ. အဃိန့ၣ် တနံၤအံၤနမ့ၢ်တဆါနဒီဝဲဒၣ် နကိုယ်ချင်းစာပှၤဆါတသ့ဘၣ်. အဃိန့ၣ် ပဝဲသ့ၣ်တဖၣ်စ့ၢ်ကီး စီၤစီလူး စီၤပီလူး ဖဲအဝဲဒၣ်သုးကွဲးတၢ်ဆှုၣ်သ့ၣ်တဖၣ်တန့ၢ်ဘျီန့ၣ် အဝဲစ့ၢ်ကီးဒိသးလီၤသး ကဲ 9 န့ၣ်တဲလဲၣ်, အဝဲဒၣ်စံးဘၣ်ယၤ, ယဘျုးယဖှိၣ်အါလံလၢနဂီၢ်လံ. အဂ့ၢ်ဒ်အံၤ, ယစိယကမီၤ လၢထီၣ်ပှဲၤထီၣ်လၢတၢ်အဂံၢ်စၢ်ဘါစၢ်အပူၤလီၤ. ဟါလ့လူယၤလီၤ အံၤဒ်, တဲမလဲၣ်, ယစိကမီၤလၢထီၣ်ပှဲၤထီၣ်လၢ တၢ်ပှၤလၢပှၤပှဲၤအဂီၢ် ကစၢ်ယွၤအစိကမီၤလိၤလၢၤဘၣ်. စီၤပှၤလၢအဂံၢ်စၢ်ဘါစၢ်အဂီၢ်ဒ်ဘၣ်မလဲၣ်, လံာ်စီဆှံတဲဒၣ်, ယစိကမီၤလၢထီၣ်ပှဲၤထီၣ် လၢတၢ်အဂံၢ်စၢ်ဘါစၢ်အပူၤလီၤ. မၤသးဒ်န့ၣ်ဒီး, ဒ်သိးခရံာ်အစိကမီၤ ကအိၣ်ကဆိးလၢယလိၤဒီး, ယသးခုဒီးယကပာ်ယသးကဖၢလၢ လၢယဂံၢ်စၢ်ဘါစၢ်အဃိတမ့ၢ်ဘၣ်. အဃိန့ၣ် လၢယဂံၢ်စၢ်ဘါစၢ်အဃိ ယကပာ်ကဖၢလၢယသးလၢတၢ်မနုၤလဲၣ်. ယတၢ်ဂံၢ်စၢ်ဘါစၢ်အံၤအဃိန့ၣ် ယကသန့ၤယသး လၢကစၢ်ယွၤအါထီၣ်အဂီၢ်လီၤ. အဃိန့ၣ် တနံၤအံၤတၢ်လၢပှၤဒိၣ်တုာ်ခိၣ်ပှဲၤန့ၣ် တမ့ၢ်ပှၤအလၢပှဲၤဘၣ်နီၤ. အဝဲသ့ၣ်တၢ်ဂံၢ်စၢ်ဘါစၢ်အိၣ်ဘၣ်ဆၣ် အဝဲသ့ၣ်ထီဘိသန့ၤသးလၢတၢ်လၢတၢ်ပှဲၤ ကစၢ်လၢအမ့ၢ်ဝဲဒၣ် ကစၢ်ယွၤန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်ကိးဂၤန့ၣ် လံာ်စီဆှံသိၣ်လိပှၤ 1 ပ့းတရူး အဆၢဒိၣ် 5 အဆၢဖိ 7 န့ၣ်တဲလဲၣ်, ကယဲၢ် မ့ၢ်ဝဲ 1 ပ့းတရူး အဆၢဒိၣ် 5 အဆၢဖိ 7 မ့ၢ်ဝဲ 2 ပ့းတရူးဧါ. ကဲ 1 ပ့းတရူး အဆၢဒိၣ် 5 အဆၢဖိ 7 န့ၣ်တဲလဲၣ်, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤ ခဲလၢာ်တက့ၢ်. ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဃိန့ၣ် တနံၤအံၤ ခီဖျိလၢပဘါထုကဖၣ်အဃိန့ၣ် ပပာ်ထီၣ်ဝဲဒၣ် ပတၢ်ကီတၢ်ခဲသ့ၣ်တဖၣ် လၢကစၢ်ယွၤအိၣ်သ့ဝဲဒၣ်, စိတ်ချမ့ၢ်ကစၢ်ယွၤဘၣ်, ပစိတ်ချမ့ၢ်ဘၣ်, ပာ်ထီၣ်စ့ၢ်ကီးဒူဒူအီၤ. အဃိမ့ၢ်အိၣ်ပသးဝံၣ်တၢ်ဖဲ ပာ်ထီၣ်နဲ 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 အန့ၣ်တနွံပသးဝံၣ်တၢ်, အပိာ်ခွါန့ၣ်နီၢ်တဂၤ အိၣ်ထဲအပိာ်မုၣ်လီၤ မၤပာ်ထီၣ်နဲ ဘျီန့ၣ် တံၤန့ၣ်ထူၣ်လၢအံၤမး ပာ်ထီၣ်နဲ, ယသဘောကျ, ဆိုတော့ ပကဘၣ်သးအံၤပာ်ထီၣ်နဲ ဆူၣ်ဆူၣ် ပာ်ထီၣ်နဲ လၢန့ၣ် ပာ်ထီၣ်နဲ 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 ပာ်ထီၣ်နဲနီၤ. အဃိန့ၣ် တနံၤအံၤ က့ၤလိာ်ဝဲကျိာ်စီ give them all ဟ့ၣ်ယခဲလၢာ်, ဝဲပှၤကညီကျိာ် အပာ်ထီၣ်နဲဂၤ ကၢ်ဒံးတၢ်မိၣ်ပာ်လီၤသးတနီၤ, ဘၣ်ဆၣ် give them all ပာ်ထီၣ်ခဲလၢာ် လၢကစၢ်ယွၤအလိၤ. အဃိန့ၣ် ပဝဲသ့ၣ်တဖၣ် မ့ၢ်တၢ်မၤလိဖးဒိၣ် လၢပှၤလၢဒိၣ်တုာ်ခိၣ်ပှဲၤသ့ၣ်တဖၣ်အတၢ်ခူသူၣ် လၢပမၤလိန့ၢ်အီၤန့ၣ်လီၤ. တၢ်ဂ့ၢ်သၢထံၣ်တထံၣ် အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ တဲဝဲဒၣ်ဒ်လဲၣ်န့ၣ် ဆၢထၢၣ်ဒ်ခရံာ် ဖဲတၢ်ပာ်ဒ့ၣ်ပာ်ကမၣ်အလီၢ်လီၤ. ပှၤဒိၣ်တုာ်ခိၣ်ပှဲၤ အတၢ်အိၣ်မူလီၤဆီတခါန့ၣ် ဆၢထၢၣ်ဒ်ခရံာ် လၢတၢ်ပာ်ဒ့ၣ်ပာ်ကမၣ်အလီၢ်လီၤ. ကဲပကွၢ်စၢ်ဖဲလံာ်ကတိၤဒိ အဆၢဒိၣ် 26 အဆၢဖိ 12, လံာ်ကတိၤဒိ အဆၢဒိၣ် 26 အဆၢဖိ 12 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. နထံၣ်ဘၣ် ပှၤလၢအကူၣ်တၢ်သ့ လၢအမဲာ်ဒၣ်ဝဲန့ၣ်စ့ၢ်ကီးဧါ. ပမုၢ်လၢ်တၢ်လၢပှၤဟးဂီၤဖိ ဒိးန့ၢ်အဝဲဒၣ်တက့ၢ်လီၤ. ပှၤလၢအဆိကမိၣ်လီၤသးလၢအလၢပှဲၤ ပှၤလၢအဆိကမိၣ်လီၤသးလၢအသ့သ့ၣ်တဖၣ် တနံၤအံၤကစၢ်ယွၤကလုၢ်ကထါတဲလဲၣ်, ပမုၢ်လၢ်တၢ်လၢအီၤတန့ၢ်ဘၣ်, ပှၤဟးဂီၤဒၣ်လဲာ် နံစးန့ၢ်အီၤဒံး. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပဆိကမိၣ်လီၤသးလၢပလၢပှဲၤအဃိန့ၣ် ယဲန့ၣ် မဲာ်ညါန့ၣ် ယမံထိၣ်ယသးဒီး ထံဒဲမူဒံဒီး ယဂ့ၤန့ၢ်ထံဒဲမူဒံဆံးကိး, ယမံထိၣ်ယသးဒီးသရၣ်မုၣ်ဖီကဘိၣ်အါမး ယဂ့ၤန့ၢ်အီၤဆံးကိး, ဘၣ်ဆၣ်လၢခံတုၤယသ့ၣ်ညါလီၤသး ယတထိၣ်လၢပှၤမတၤမးဒီးယၤလၢၤဘၣ်, တၢ်ယဂ့ၤန့ၢ်ပှၤခဲလၢာ်လီၤန့ၣ် ယဂ့ၤန့ၢ်ဒံးကစၢ်ခရံာ်ဒီး ယမံထိၣ်ကွၢ်ယသးန့ၣ် ပှၤကညီန့ၣ်ထံၣ်န့ၢ်ညါ, ဘၣ်ဆၣ်တုၤယသ့ၣ်ညါလီၤက့ၤယသးန့ၣ် ယထိၣ်က့ၤပှၤခဲလၢာ်ဒီးခရံာ်န့ၣ်လီၤ. နကွၢ်လီၤအဲၣ်ကိးဂၤဒဲးလီၤ. အဃိန့ၣ် တနံၤအံၤ တဘၣ်ဟးထိၣ်ပှၤတပှၤဒီးနၤတဂ့ၤ, ပှၤတဂ့ၤထဲသိးနၤနီတဂၤဘၣ်. အန့ၣ်န့ၣ်တၢ်အနီၢ်ကီၢ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် မ်ပကထိၣ်ပှၤခဲလၢာ်လၢကစၢ်ခရံာ်န့ၣ် ပဝဲစ့ၢ်ကီးတၢ်မနုၤလဲၣ်, ပကထိၣ်တၢ်ပသးဒီးခရံာ်လီၤ. အဂ့ၢ်ဒ်လဲၣ်, ပှၤကိးဂၤဒဲးဆိကမိၣ်လီၤသးလၢအဟိတပိာ်တကိးဂၤဒဲးလီၤ. အနီၢ်ဒ်တဟိတပိာ်တအီၤဘၣ်. ပတလၢတပှဲၤနီတဂၤဘၣ်. အဃိန့ၣ် တနံၤအံၤ ပှၤအလၢပှဲၤလၢမ့ၢ်ပှၤဒိၣ်တုာ်ခိၣ်ပှဲၤန့ၣ် အဝဲသ့ၣ်ထိၣ်ပှၤကိးဂၤဒဲးဒီးကွၢ်ပှၤကိးဂၤဒဲးလၢခရံာ်အမဲာ်န့ၣ်လီၤ. အဃိဖဲအမိၢ်တဲက့ၤဝဲဒၣ် ဖဲသးလဲၤမၤတၢ်လၢ ကီၢ်ဆီထံးအခါန့ၣ် တၢ်ဝဲသ့ၣ်ပှၤဟီၣ်ကတၢၢ်အပၢ်န့ၣ် ကီၢ်ပသံၣ် တဲဝဲဒၣ် အပၢ်န့ၣ်လဲၤမၤတၢ်သးခုကစီၣ်လီၤ, လဲၤထီၣ်ဒၣ်လၢမုၢ်သဲးဟဲက့ၤလီၤ တၢ်ညၣ်အိၣ်ဘၣ်အနၢ်တခီ ဃုကလံၤထီၣ်လီၤ ဟးမၤတနၢ်ဟူလၢၤနီတမံၤ. ဖဲဘျီန့ၣ် သရၣ်သမါတနီၤနီၤ မ့ၣ်အူပျ့ၤသွဲကတိၤတၢ်သ့ နကနၣ်မုာ်ဟီသရၣ်တလီၢ်ပယီၤတလီၢ်သ့ ဖဲန့ၣ်အခါအပၢ်န့ၣ်ကွဲးပယီၤတလီၢ်မးတလိၤ ဒီးပက့ၤကွၢ်အပၢ် ကွဲးဃာ်ဒၣ်တနီၤပယီၤတလီၢ်မးတဘၣ်အီၤ, နာ်က့န့ၣ် ဟးဟီသရၣ်ပယီၤတလၢ်ကနၣ်မ့ၣ်အူကတမ့ၢ်မ့ၢ်လီၤ. အဃိန့ၣ် တဲဝဲဒၣ်အံၤ ဒီးလဲၤဒိးတၢ်အိၣ်ဖှိၣ်သရၣ်ဂၤ ဃုထၢတၢ်အိၣ်ဖှိၣ်သရၣ်အနၢ်တအၢ နူတဟူနၢ်တဟူ မ့ၢ်ပကသူအီၤဒ်လဲၣ်. ယဲယပၢ်အနၢ်တအၢလီၤ. တနၢ်ဟူတၢ်နီတမံၤဘျီန့ၣ် အ့ၣ်ဆ့ ပျိပျိ ပျိပျိ ပှၤသးဒိၣ်ဒီးယမိၢ်. အဃိတဘျီဘျီပနၢ်ဟူတၢ်ခဲလၢာ်တဂ့ၤအကွၢ်, ပနၢ်ဟူတၢ်တဘျီဘျီကဲထီၣ်တၢ်သးတံာ်တာ်. အဃိန့ၣ် တဲဒၣ် ဒၣ်လံပကက့ၤ နဟဲမၤဒံးတၢ်ဒံး ပှၤတဲဒံးနၤဒံး, အနီၢ်န့ၣ် ဖဲန့ၣ်အပၢ်တဲအီၤ ဒီးမ့ၢ် ဒ်သိးကစၢ်ခရံာ်မ့ၢ်မတၤဟဲဒဲအီၤတမဲာ်တဂၤဂၤလဲၣ်, ဒ်သိးကစၢ်ခရံာ်မ့ၢ်မတၤဟဲတီၢ်နၤတဂၤဂၤလဲၣ်, အတဲမး ကတဲမစၢ်ဝဲ, တနံၤအံၤလၢကစၢ်ခရံာ်အဂီၢ်န့ၣ် တသုတၢ်အီၣ်အံၤပှၤပတယဲၢ်ဝဲန့ၣ်, လၢကစၢ်ခရံာ်အဂီၢ် ပကဘၣ်တူၢ်တၢ်မး, ပဝဲသ့ၣ်တဖၣ် ပတအဲၣ်ဒိးတူၢ်တၢ်နီတစဲးဖိ ပှၤမ့ၢ်တဲဘၣ်ပသးဒိၣ်သးဖျိးတခွဲးဒဲး, ကၠီပသးတကတိၤလၢၤတၢ်ဒီးတၢ်အိၣ်ဖှိၣ်ဖိ, အဃိန့ၣ် ယဟဲက့ၤမၤတၢ်သီသီခါန့ၣ် ယမၤလိန့ၢ်တၢ်မၤလိ တၢ်လၢနဟဲက့ၤမၤတၢ် တၢ်ကီတၢ်ခဲကိးဂၤဒဲးလီၤ. ယဟဲက့ၤမၤတၢ်သီသီခါန့ၣ် ပှၤသးစၢ်တဂၤန့ၣ် ယသးကမၤဂ့ၤအီၤလီၤမးဧၢ, ယလဲၤ introduce န့ၣ်လီၤ, အဝဲဒ်တဖျိတီၤတဆံဒံးဘၣ်, ပှၤလၢဟဲဖဲတဖျိတီၤတဆံခဲလၢာ်ခဲလၢာ် အဝဲဒၣ် အသးဘၣ်ဒိ, သးမ့ၢ်တကတိၤဒၣ်, ယကိးဒီးတကနၣ် ယမ့ၢ်လဲၤဒီးတဟဲဒီးတဟး, ဖဲလီၤန့ၣ် နဟီသရၣ်န့ၣ် နမ့ၢ်ထံၣ်အီၤန့ၣ် မၤသးဒ်သိး တၢ်ခွဲးအိၣ်ဖံးတခါ, နမဲာ်ကူၣ် ဒီးတမ့ၢ်ဘၣ်တနံၤဒီးတမ့ၢ် တသီဒီးတမ့ၢ် တနံၤဒီးတနံၤ, ဘါထုကဖၣ်လီၤ ကစၢ်ယွၤဧၢ, ဒီးပမၤတၢ် ဒီးအဝဲမ့ၢ်အသးစၢ် ဝဲမ့ၢ်အသးစၢ်သရၣ်ဒီးသးစၢ်ဒီးအသရၣ်ဒီးတတဲဒံးဂၤအဆင်တပြေဘၣ်တခါ, ဘါထုကဖၣ်ခံနံၣ် ခံနံၣ်မးလၢခံနံၣ် အဝဲလဲၤဖျိထီၣ်ဒီးဆံ, အဘျီဖဲန့ၣ် မၤတၢ်ဘၣ်လီၤဘၣ်စး အိ ဖဲန့ၣ်မးယမၤလိန့ၢ်တၢ်အံၤ တနံၤညါအံၤ တၢ်ကီတၢ်ခဲန့ၣ် အိၣ်ဝဲဒၣ်လီၤ ကနၣ်ဘၣ်စိလီၤမးန့ၣ်, အဃိန့ၣ် တနံၤအံၤပဝဲသ့ၣ်တဖၣ် လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် တဘျီဘျီပကဘၣ်ကွၢ်ဆၢၣ်မဲာ် တမ့ၢ်လၢတၢ်သးခုကစီၣ်တၢ်အိၣ်ဖှိၣ်ဖိကဒဲကဒဲန့ၣ် ဘၣ်ကွၢ်ဆၢၣ်မဲာ်လီၤ. ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ခါ ပကမ့ၢ်ပှၤဒိၣ်တုာ်ခိၣ်ပှဲၤသ့ၣ်တဖၣ်လၢတၢ်မနုၤလဲၣ်, တၢ်လၢအဘၣ်ပှၤသ့ၣ်တဖၣ်အံၤန့ၣ် မ်ပကမ့ၢ်ပှၤဒိၣ်တုာ်ခိၣ်ပှဲၤသ့ၣ်တဖၣ်လၢ သ့ဂဲၤဆၢထၢၣ်ဒ်ခရံာ် လၢပှၤပာ်ဒ့ၣ်ပာ်ကမၣ်ပှၤအံၤအဆၢကတီၢ်လီၤ. အဂ့ၢ်ဒ်လဲၣ်, ပဝဲသ့ၣ်တဖၣ် ပမ့ၢ်ဝဲဒၣ် ယွၤအခၢၣ်စးသ့ၣ်တဖၣ် လၢဘၣ်မၤဘၣ်လီၤဘၣ်စးက့ၤတၢ်န့ၣ်လီၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကဒိးတုၤခိၣ်ပှဲၤသကိး လၢတၢ်ဂ့ၢ်သၢထံၣ်အံၤစ့ၢ်ကီးန့ၣ်တက့ၢ်. လွံၢ်ထံၣ်တထံၣ် ဒီးကတၢၢ်တထံၣ်န့ၣ် ပှၤလၢဒိးတုၤခိၣ်ပှဲၤတဂၤန့ၣ် အဝဲဒၣ်တမုၢ်လၢ်လၢဟီၣ်ခိၣ်တၢ်မုာ်တစိၢ်ဖိအပူၤဘၣ်. တမုၢ်လၢ်လၢဟီၣ်ခိၣ်အတၢ်မုာ်တစိၢ်ဖိအံၤဘၣ်. မၤဂ့ၤတနံၤယဘါယွၤ ဒီးယက့ၤကွၢ် တၢ်လၢယဃ့သ့ၣ်တဖၣ်န့ၣ် အိၣ်ဒၣ်လီၤထဲတၢ်တစိၢ်ဖိအဂီၢ်လီၤ. တၢ်လီၤထူလီၤယိာ်အဂီၢ် ယဃ့ဒၣ်တသ့ပာ်န့ၣ်, ယဃ့ဒၣ်တသ့ပာ်န့ၣ်. အဃိန့ၣ် ယဆိကမိၣ်က့ၤ တနံၤအံၤပဝဲသ့ၣ်တဖၣ်အီၤ မ့ၢ်ပဃ့ဒံးတၢ်လၢတၢ်တစိၢ်ဖိသ့ၣ်တဖၣ်အဂီၢ်ဒီး ပမုၢ်လၢ်ဒံးတၢ်လၢတၢ်တစိၢ်ဖိသ့ၣ်တဖၣ်အဂီၢ်လၢ်. ပကကွၢ်ဝဲဒၣ် ဖဲလံာ်အ့းဖ့းစူး 4, လံာ်အ့းဖ့းစူး 4 အဆၢဖိ 22 တုၤလၢ 25 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. အ့းဖ့းစူးအဆၢဒိၣ် 4 အဆၢဖိ 22 တုၤလၢ 25 န့ၣ် ပဝဲသ့ၣ်တဖၣ် ပကထံၣ်ဘၣ်လံာ်စီဆှံတဲဝဲဒၣ်ဒ်လဲၣ်. မ့ၢ်ထံၣ်ဘၣ်သကိး, ဒ်သိးသုကဘ့ၣ်လီၤကွံာ်သုနီၢ်လီၢ်လံၤ ဘၣ်ဃးဒီးသုတၢ်မၤလၢပျၢၤ လၢအအုၣ်သံဝဲဒ်တၢ်လီတၢ်ဝ့ၤတၢ်သးကွံတၢ်အသိးန့ၣ်, ဒီးဒ်သိးသုကကဲထီၣ်ပှၤအသီလၢသးတၢ်ဆိကမိၣ်, သးတၢ်ဆိကမိၣ် ဟဲအဆိကတၢၢ်လီၤ. လၢပဝဲသ့ၣ်တဖၣ် ပကကဲထီၣ်ပှၤအသီအဂီၢ်န့ၣ် သးတၢ်ဆိကမိၣ် ကဘၣ်သီလီၤ. တနံၤညါအံၤ နမၤသံဖုပှၤပှဲၤဂၤလံလဲၣ်န့ၣ် ဘၣ်သ့ၣ်သ့ၣ်သုကတဲ ယတမၤသံဖုပှၤနီတဂၤဒံးဘၣ်. ဘၣ်ဆၣ်လၢသးပူၤန့ၣ် တဘျီဘျီယထိကျံကျုးပှၤညီတဘျုးဂၤ, လၢသးပူၤန့ၣ် တဘျီဘျီန့ၣ် ပသးဒိၣ်သးဖျီပှၤတဘျုးဂၤ, အဃိန့ၣ် တနံၤအံၤသးတၢ်ဆိကမိၣ် လၢယွၤအမဲာ်ညါအံၤန့ၣ် ကဲဖးကွၢ်ထဲလဲၣ် သးတၢ်ဆိကမိၣ်, ဒီးကူထီၣ်သိးထီၣ်သုနီၢ်သီတ့သးလၢ တၢ်လီၤဂာ်ယွၤအသိး လၢတၢ်တီတၢ်လိၤ လၢတၢ်စီဆှံနီၢ်နီၢ်အပူၤလီၤ. 25 န့ၣ် မၤသးဒ်န့ၣ်ဒီး ကွံာ်တ့ၢ်ကွံာ်တၢ်ကတိၤကဘျံးကဘျၣ်, ဒီးကတိၤလိာ်သုသးလၢတၢ်မ့ၢ်တၢ်တီ တဂၤဒီးတဂၤတက့ၢ်. အဂ့ၢ်ဒ်အံၤ, ပမ့ၢ်ပဂီၤသကိးပဂီၤ တဂၤဒီးတဂၤလီၤ. ကဲ ပဂီၤသကိးပဂီၤန့ၣ်တၢ်မနုၤလဲၣ်. အခီပညီန့ၣ် တနံၤအံၤလၢပဝဲသ့ၣ်ကိးဂၤဒဲးပမဲာ်န့ၣ် ပမ့မ့ၢ်ကလၤသူပယီၤပှၤကညီဘၣ်ဆၣ် လၢယွၤအမဲာ်ညါန့ၣ်တၢ်မနုၤလဲၣ်, ပမ့ၢ်ဒၣ် တၢ်တမံၤဃီခဲလၢာ်ခဲဆ့လီၤ. အဃိန့ၣ်တၢ်မနုၤလဲၣ်, ပမ့ၢ်ဒၣ်တၢ်ဒ်သိးသိးလၢယွၤအဲၣ်အီၤန့ၣ်လီၤ. အဃိန့ၣ် မ့ၢ်တၢ်ရ့ဒိၣ်ဝဲဒၣ်ဒိၣ်မးလီၤ. တဘၣ်ဆိကမိၣ်ဆံးပှၤတဂ့ၤအသိးန့ၣ်, တဘၣ်ဆိကမိၣ်ဒိၣ်စ့ၢ်ကီးပှၤဂၤတဂ့ၤ. ဒ်န့ၣ်အသိး တဘၣ်သးက့ၤစ့ၢ်ကီးပှၤဂၤ, ဒီးတဘၣ်ဆိကမိၣ်ဆံးစ့ၢ်ကီးမတၤမၤတဂၤန့ၣ်, လံာ်စီဆှံတဲဝဲဒၣ် ပမ့ၢ်ပဂီၤသကိးပဂီၤ ဒ်သိးသိးတဂၤဘၣ်တဂၤန့ၣ်လီၤ. အဃိန့ၣ် ဟးဒီးဆၢကတီၢ်နၣ်ရံၣ်အံၤန့ၣ် ပဝဲသ့ၣ်တဖၣ် မ့ၢ်တၢ်အရ့ဒိၣ်ကတၢၢ် လၢပှၤဒိးတုၤခိၣ်ပှဲၤတဂၤန့ၣ် အဝဲဒၣ်တမုၢ်လၢ် တၢ်လၢတၢ်ကမုာ်ဘၣ်တစိၢ်ဖိဘၣ်. အဝဲသ့ၣ်ကွၢ်ထွဲဒၣ်လၢတၢ်လီၤထူလီၤယိာ်အဂီၢ်အဃိန့ၣ် အဝဲသ့ၣ်ရ့ပှၤကိးဂၤဒဲး န့ၢ်အဲၣ်ပှၤကိးဂၤဒဲး ကဲဝဲဒၣ်ဒ်ပကစၢ်ခရံာ်အသိးလီၤ. ဖံလံးပံး 2 အဆၢဖိ 12, အ့းဖ့းစူး ဖံလံးပံး ဖံလံးပံး 2 အဆၢဖိ 12 န့ၣ်တဲဝဲဒၣ်ဒ်လဲၣ်. ပမ့ၢ်ကွၢ် လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. မ်ဒ်န့ၣ်ဒီး ယပှၤသးဘိသ့ၣ်ဧၢ, ဒ်သုစူၢ်တၢ်တဘိယူၢ်ဃီ, တမ့ၢ်ဘၣ်ထဲလၢယမဲာ်ညါဧိၤဘၣ်, မ့ၢ်လၢယလီၤဖးဒီးသုကနဲၣ်အံၤ, အါတက့ၢ်သတးဒီး မၤသုတၢ်အုၣ်က့ၤခီၣ်က့ၤဒၣ်သုဝဲလၢတၢ်ပျံၤ ဒီးတၢ်ကနိးတက့ၢ်. တမ့ၢ်ထဲလၢယမဲာ်ညါမး တဘၣ်ယူးယီၣ်ယွၤတဂ့ၤ. တၢ်လၢတၢ်အုၣ်က့ၤခီၣ်က့ၤန့ၣ် လူၤစါထိဝ့ၢ်ပ့လိာ်မယၣ်ပူၤ, တၢ်အုၣ်က့ၤခီၣ်က့ၤန့ၣ် ပှၤအစါထိဟ့ၣ်န့ၢ်နၤတသ့ဘၣ်. အဃိလၢယမဲာ်ညါဂ့ၤဂ့ၤ, လၢယလီၢ်ခံဂ့ၤဂ့ၤ ကနိးကဆူၣ်ဒီး ယူးယီၣ်ပာ်ကဲကစၢ်ယွၤတက့ၢ်. တနံၤညါအံၤ တၢ်ဂ့ၢ်တခါအံၤမ့ၢ်အိၣ်ဖျါထီၣ် လၢပဝဲသ့ၣ်တဖၣ် ပတၢ်ဘၣ်ထွဲလိာ်ပသးအပူၤလံဧါ, လၢပှၤအမဲာ်ညါ ဒီးပှၤအလီၢ်ခံ ပမ့ၢ်မဲာ်တဘ့ၣ်ဃီ ကစီဒီလၢယွၤအမဲာ်ညါဧါန့ၣ် မ့ၢ်တၢ်တခါလၢ ပဘၣ်ပာ်သူၣ်ပာ်သးန့ၣ်လီၤ. ဒီးပှၤကူၣ်ဘၣ်ကူၣ်သ့တဖၣ်ကွဲးဝဲဒၣ်ဒ်လဲၣ်, တၢ်ဒဲးဘးခဲလၢာ်န့ၣ် တဒိၣ်ထဲသိးယွၤအဘျုးဘၣ်. နဖးယိၤတယၢ်ဒ်နနၢ်တပၢၢ်အကွၢ်, တၢ်ဒဲးဘးခဲလၢာ်န့ၣ် တဒိၣ်ထဲသိးယွၤအဘျုးဘၣ်. အခီပညီန့ၣ် တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်န့ၣ် နအဲၣ်က့ၤပီၢ်ယၢ်လီၤနသး နတၢ်ဒဲးဘးကအါမစါထဲလဲၣ်ထဲလဲၣ်, ယွၤအဘျုးတဒိၣ်ထဲ, တၢ်ဒဲးဘးတဒိၣ်ထဲသိးယွၤအဘျုးဘၣ်. အဃိပှၤကိးဂၤဒဲးအဂီၢ် ယွၤအဘျုးဒိၣ်ဝဲဒၣ် ဒိၣ်န့ၢ်ဒံး တၢ်ဂံၢ်စၢ်ဘါစၢ် လၢအိၣ်ဒီးပဝဲသ့ၣ်တဖၣ်လီၤ. အအံၤမ့ၢ်ဝဲဒၣ် လံာ်စီဆှံ တၢ်ကွဲးတခါလၢပဝဲသ့ၣ်တဖၣ် ပမၤလိန့ၣ်လီၤ. လၢခံကတၢၢ်လံာ်စီဆှံတဆၢလီၤ. လၢအမ့ၢ်ဝဲဒၣ် 1 ကရံၣ်သူး 15 အဆၢဖိ 12, 1 ကရံၣ်သူး 15 အဆၢဖိ 12, 1 ကရံၣ်သူး 15 အိၣ်ဧါ. အန့ၣ်ဒ်ဆိတမ့ၢ်ဒံးဧါ. 2 ကရံၣ်သူး 15 တအိၣ်ဧါ, အတမ့ၢ်မ့ၢ်န့ၣ် မ့ၢ်န့ၣ်ဒ်န့ၣ်, 1 ကရံၣ်သူး အဆၢဒိၣ် 15 အဆၢဖိ 12, ကဲ, ဆိန့ၣ် တနံၤညါအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပ purpose လၢပအိၣ်မူလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ် တဲဒၣ်ဒ်လဲၣ်, ဖဲတၢ်လၢပဝဲသ့ၣ်တဖၣ်ပထံၣ်ဘၣ်အီၤ 10, 10, တမ့ၢ် 10 အဃိ ယတၢ်ဒွးက့ၤဒ်လိၤလၢာ်ဒီး ယတၢ်ဃၣ်ဃၣ်စးသ့ကါသးတကဲးလၢအသး, 10, 12 ဘျီဂၤ ယတၢ်တဲယၤတဲတဘၣ်လၢာ်ဒီး 10 တဲဒၣ်ဒ်လဲၣ်, ဘၣ်ဆၣ်ဒီး လၢယွၤအဘျုးအဖှိၣ်အဃိဒီး ယမ့ၢ်တၢ်လၢယမ့ၢ်အံၤ, ဒီးအဘျုးအဖှိၣ်တဘၣ်ဘၣ်ယၤကလီလီၤ. ဟ့ၣ် တနံၤညါအံၤ ကစၢ်ယွၤဆိၣ်ဂ့ၤပှၤ တမ့ၢ်ဆိၣ်ဂ့ၤပှၤကလီကလီဘၣ်ကွၢ်, ပမၤန့ၢ်ယွၤအဘျုးကလီကလီလီၤ. ဘၣ်ဆၣ်တဆိၣ်ဂ့ၤပှၤ ကလီကလီလၢနကအိၣ်မူ ကလီကလီအဂီၢ်ဘၣ်. တနံၤအံၤ အဝဲဒၣ်အဘျုးအဖှိၣ်တခါအံၤကဘၣ်ပှၤအဂီၢ်န့ၣ် ဘၣ်လုၢ်ထီၣ်အသးဒီတဂၤလၢပဂီၢ်, ဒီးဘၣ်ပှ့ၤက့ၤပှၤ, အန့ၣ်မး အဘျုးတခါအံၤဒိၣ်ဝဲဒၣ်လၢပဂီၢ်အဃိန့ၣ်, ပမ့ၢ်တၢ်လၢပမ့ၢ်ခဲအံၤန့ၣ် တမ့ၢ်ဝဲဒၣ် ယွၤအဘျုးဘၣ်ပှၤကလီကလီလၢပကအိၣ်မူကလီကလီအဂီၢ်ဘၣ်. ကဲ တဲဒၣ်မ့ၢ်မး, မ့ၢ်ယမၤတၢ်အါန့ၢ်အဝဲသ့ၣ်ခဲလၢာ်, ဘၣ်ဆၣ်ဒီးတမ့ၢ်ဘၣ်ယၤဘၣ်. မ့ၢ်ယွၤအဘျုးအဖှိၣ်အိၣ်ဒီးယၤလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပမၤတၢ်အါ, ပမၤတၢ်စှၤဒၣ်လဲာ်န့ၣ် တမ့ၢ်ပမၤတၢ်ဘၣ်, တဲဒၣ်တၢ်မနုၤလဲၣ်, ယွၤအဘျုးအဖှိၣ်လၢအဒိၣ်ဝဲအံၤ ဒုးမၤယၤတၢ်အါအါ, ဒီးပှၤလၢအမၤတၢ်စှၤသ့ၣ်တဖၣ်စ့ၢ်ကီး ယွၤအဘျုးအဖှိၣ်လၢအိၣ်လၢအပူၤန့ၣ်ဘၣ်မနုၤလဲၣ်, ဒုးမၤတၢ်စှၤစှၤလီၤ. အဃိန့ၣ် အဝဲတထံၣ်လၢအတၢ်မ့ၢ်တၢ်နီတဂၤလၢာ်, ထံၣ်ဒၣ်တၢ်ခဲလၢာ်န့ၣ်တၢ်မနုၤလဲၣ်, by the grace of God, အိၣ်ဒၣ်ယွၤအဘျုးလီၤ. နအိၣ်ဆူၣ်အိၣ်ချ့ဧါ, by the grace of God အဃိအိၣ်ဆူၣ်အိၣ်ချ့. တနံၤအံၤတီအူမုာ်ဧါ, ယွၤအဘျုးအဃိတီအူမုာ်ဝဲဒၣ်လီၤ. တနံၤအံၤနံၣ်ဖိဃီဖိအိၣ်ဆူၣ်ဧါ, ယွၤအဘျုးအဃိပအိၣ်ဆူၣ်အိၣ်ချ့န့ၣ်လီၤ. ကီၢ်ပယီၤမၤသးဒ်လဲၣ်, ကစၢ်ယွၤအဘျုးအဖှိၣ်အဃိကီၢ်ပယီၤကပီၤထီၣ်က့ၤလီၤ. အဃိန့ၣ် တနံၤအံၤအဝဲသ့ၣ်တအိၣ်မူလၢတၢ်မနုၤလဲၣ်, ခဲမုၢ်ဆ့ၣ်တၢ်ကမၣ်အံၤတဲတဘၣ်ဘၣ်, တတဲဝဲဒၣ်နီတခါလၢတဲတဘၣ်, တဲဝဲလဲၣ်, ယွၤအဘျုးအဃိ ခဲမုၢ်ဆ့ၣ်ပကအိၣ်မူဒံး, ယွၤအဘျုးအဃိပကအိၣ်မူဘၣ်ဒ်လၢမတၤအဂီၢ်လဲၣ်, ကစၢ်ယွၤအဂီၢ်ဒံးအဃိ တနံၤအံၤန့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, တၢ်လၢအအိၣ်ဒီးပှၤလီၤထူလီၤယိာ်တခါန့ၣ်မ့ၢ်ဒၣ် by the grace of God, ယွၤအတၢ်ဆိၣ်ဂ့ၤဒီးယွၤအဘျုးလီၤ. ဟီၣ်ခိၣ်ကတၢၢ် တၢ်အဘျုးအဖှိၣ်ဃါတကတၢၢ်, ဟီၣ်ခိၣ်မံကတၢၢ်မး တၢ်အဘျုးအဖှိၣ်ဃါကတၢၢ်. အဃိန့ၣ် တနံၤအံၤတၢ်လီၤထူလီၤယိာ် လၢအအိၣ်ဒီးပှၤဒိၣ်တုာ်ခိၣ်ပှဲၤတၢ်ကတိၤန့ၣ်မ့ၢ်ဒၣ် ယွၤအဘျုးဒိၣ်အဃိ ပဝဲသ့ၣ်တဖၣ် ပဘၣ်ဆိၣ်ဂ့ၤလီၤ. အဃိန့ၣ် တနံၤအံၤ ပမၤလိဘၣ်ကစၢ်အကလုၢ်ကထါန့ၣ် မ့ၢ်လၢမနုၤအဃိလဲၣ်, ယွၤအဘျုးဒိၣ်အဃိလီၤ. ခဲမုၢ်ဆ့ၣ်ပမ့ၢ်အိၣ်မူဘၣ်အီၤ, ယွၤအဘျုးအဃိလီၤ. ကစၢ်ခဲမုၢ်ဆ့ၣ် ယွၤအဘျုးအဃိ ပကမၤဘၣ်တၢ်မနုၤလဲၣ်, တၢ်ဒုၣ်တၢ်အီၣ်လီၤ. အဘျီကလုၢ်တသီၣ်လဲၣ်, ယွၤအဘျုးသီၣ်ဆံးလီၤတစဲး. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ယွၤအဘျုးဒုးဒိၣ်ဘၣ်ဆၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် မ့ၢ်သ့ၣ်ညါဝဲဒၣ် တၢ်ကတိၤလၢအမ့ၢ်တၢ်လီၤထူလီၤယိာ်လၢခရံာ်ပာ်တ့ၢ်န့ၢ်ပှၤန့ၣ်မ့ၢ်ဒၣ် ယွၤအဘျုးဒိၣ် လၢပဝဲကိးဂၤဒဲးအဂီၢ်လီၤ. တၢ်အိၣ်သးဒ်လဲၣ်ဂ့ၤန့ၣ် ပဝဲပစူးကါဝဲဒၣ်တၢ်ကတိၤတခါအံၤသ့ဝဲဒၣ် ထီဘိတုၤလၢ ပဝဲသ့ၣ်တဖၣ်ပသံ, ပဖိလံၤသ့ၣ်တဖၣ်စူးကါသ့, မ့ၢ်ဒၣ်ယွၤအဘျုး လၢအိၣ်ဝဲဒၣ်လၢယပူၤ, ဒီးဒုးလၢဒုးပှဲၤယၤန့ၣ်လီၤ. န့ၣ်မ့ၢ်တဟါညါအံၤ ပမၤလိဝဲဒၣ် ကစၢ်ယွၤအဖိမုၣ်ဖိခွါ လၢအဒိၣ်တုာ်ခိၣ်ပှဲၤ အတၢ်မ့ၢ်တၢ်န့ၣ်လီၤ. တမ့ၢ်ဒ်ခဲလၢာ်ဘၣ်. ဘၣ်ဆၣ်ထဲထံအံၤန့ၣ် လိၣ်လီၤကီမနုၤလၢ ပကဒိၣ်တုာ်ခိၣ်ပှဲၤလံန့ၣ်လီၤ. အဃိန့ၣ် ပဝဲသ့ၣ်တဖၣ်ပကမၤထွဲ ဒီးပကမ့ၢ်စ့ၢ်ကီးဖိသ့ၣ်တဖၣ် လၢကဲထီၣ်ယွၤအကလုၢ်ကထါ လၢပှၤဖးပှၤဒီးပှၤထံၣ်ကစၢ်ယွၤအတၢ်ကတိၤလၢပဝဲသ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤ ယွၤအဖိမုၣ်ဖိခွါလၢဘၣ်ဆိၣ်ဂ့ၤတ့ၢ်လံကိးဂၤဒဲး ခီဖျိလၢယွၤအဘျုးဒိၣ်လၢပခိကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢတဟါညါအံၤတၢ်ဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါ လၢကစၢ်ယွၤအဘျုးအဖှိၣ်မ့ၢ်နီၤ, ကစၢ်ယွၤအဘျုးအဖှိၣ်အဃိသတးဒီး ပအိၣ်မူဘၣ်ဒံး ပမၤလိဘၣ်ဒံး ယွၤအကလုၢ်ကထါလၢတဟါညါအံၤ မ့ၢ်ဝဲဒၣ်ကစၢ်ယွၤအဘျုးအဖှိၣ်ဖးဒိၣ်လၢမၤတၢ်လၢပဂီၢ်န့ၣ်လီၤ. ပစံးဘျုးက့ၤပသရၣ်ဒိၣ်ဒိၣ်နီၢ်မး လၢတၢ်အိၣ်ကတဲာ်ကတီၤအသးတနွံဘၣ်တနွံဟ့ၣ်လီၤအသး ဒီးမၤဝဲအဂ့ၤကတၢၢ်လီၤ. ပဝဲန့ၣ်ပမၤဂ့ၤကတၢၢ်တဂ့ၤဧါဒ်ပတီၢ်တဘၣ် နီၢ်အိၣ်ဒီးလၢပနီၢ်ကစၢ်တဂၤဘၣ်တဂၤ ပတၢ်ဆၢတဲာ်အပူၤလီၤမ့ၢ်နီၤ. အဃိဒီးပစံးဘျုးပသရၣ်ဒိၣ်ဒိၣ်နီၢ်မး ပဆၢဂ့ၤဆၢဝါအီၤလီၤ လၢတၢ်သးခုကစီၣ်အတၢ်မၤ ကဘၣ်ဆိၣ်ဂ့ၤအါ အါအါဒိၣ်ဒိၣ်မုၢ်မုၢ် ဒီးကမူမၤယွၤတၢ်သးခုကစီၣ်အတၢ်မၤအါဒိၣ်ဒိၣ်န့ၢ်အလီၢ် ကသးခုဘၣ်လၢယွၤအတၢ်မၤအပူၤ တုၤလၢတၢ်လၢတၢ်ပှဲၤန့ၣ် မ့ၢ်တၢ်ဆၢဂ့ၤဘၣ်က့ၤအီၤ ဃုာ်ဒီးဟံၣ်ဖိဃီဖိ ဒီးသရၣ်မုၣ်လၢဘၣ်ထွဲဒီးအီၤစ့ၢ်ကီး မ့ၢ်ပတၢ်ဆၢဂ့ၤဆၢဝါဘၣ်က့ၤအီၤစ့ၢ်ကီးန့ၣ်လီၤ. ဒီးတဟါညါအံၤဒ်ပစံးဘျုးက့ၤကစၢ်ယွၤလီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလဲၤအသးဂ့ၤဂ့ၤဘၣ်ဘၣ် ပစံးဘျုးက့ၤကစၢ်ယွၤ, စံးဘျုးက့ၤပဝဲဒီပုၢ်ဝဲၢ်ပှၤလၢအမၤသကိးတၢ်ကိးဂၤဒဲးလၢမုၢ်တဟါညါအံၤ, ဒီးပစံးဘျုးဆိစ့ၢ်ကီးပပုၢ်ဒ့မုၣ်သရၣ်မုၣ်လၢၢ်ခူၣ် မုၢ်လၢကဘါထုကဖၣ်ခဲကၢၢ်စ့ၢ်ကီး ပစံးဘျုးဆိစ့ၢ်ကီးအီၤန့ၣ်လီၤ. ဒီးခဲမုၢ်ဆ့ၣ်ကီးတၢ်ထုကဖၣ်အဂ့ၢ်စ့ၢ်ကီးန့ၣ် ပကဘါထုကဖၣ်ဆိစ့ၢ်ကီး လၢတၢ်ဒုၣ်တၢ်အီၣ်အိၣ်ဝဲဒၣ်လၢ ပခရံာ်တၢ်အိၣ်ဖှိၣ် စးထီၣ်လၢဂီၤခီ 5 နၣ်ရံၣ် တုၤလၢဟါခီ 5 နၣ်ရံၣ် တၢ်ရဲၣ်တၢ်ကျဲၤ တခါဘၣ်တခါန့ၣ် ကလဲၤအသးလၢအဂ့ၢ်ဝီစ့ၢ်ကီး ပကသ့ၣ်နီၣ်ဘါထုကဖၣ်ဆိစ့ၢ်ကီးန့ၣ်လီၤ. ဒ်သးမုၢ်စီဆှံထီၣ်ဘၣ်ပပုၢ်ဒ့မုၣ်သရၣ်မုၣ်အသိးန့ၣ် ကဘါထုကဖၣ်ဝဲ ဒီးတၢ်ဂ့ၢ်လၢအဝဲသ့ၣ်ညါပာ်ဝဲ ကိးတနီၤနီၤကအိၣ် ပှၤဘၣ်ဆူးဘၣ်ဆါမ့ၢ်ဂ့ၤ, ဘၣ်ကီဘၣ်ခဲမ့ၢ်ဂ့ၤ, ကသ့ၣ်ညါဝဲကအိၣ် ဒ်သးမုၢ်စီဆှံထီၣ်ဘၣ်အသိးန့ၣ် အဝဲကဘါထုကဖၣ်ဝဲဒၣ်ခဲကၢၢ်စ့ၢ်ကီးန့ၣ်လီၤ. အဃိသတးဒီးခဲအံၤန့ၣ် ပကလဲၤလၢတၢ်ထုကဖၣ်လီၤ. ပစံးဘျုးက့ၤယွၤအပှၤမုၣ်ကိးဂၤဒဲး လၢမုၢ်တဟါညါအံၤလီၤ. ပှၤလၢအဟဲလၢယွၤအမံၤန့ၣ် မ်ဘၣ်တၢ်ဆိၣ်ဂ့ၤန့ၣ်တက့ၢ်. ပကသးဝံၣ်တၢ်ထုကဖၣ် ထဲတဆၢဒီး ပပုၢ်ဒ့မုၣ်သရၣ်မုၣ်ကဘါထုကဖၣ်ဝဲဒၣ် မ့ၢ်ဝံၤဒီးပဆီၣ်ထွဲလၢဒိကနၣ်စၢ်ဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပူၤ တၢ်လၢပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ဃ့ဘါထုကဖၣ်. ပၢ်သးဘိယွၤအိၣ်လၢမူခိၣ်ဧၢ, သးခုဒီးစံးဘျုးဘၣ်က့ၤ ကစၢ်သးဘိယွၤအဘျုးဖးဒိၣ်မး, ကစၢ်ယွၤဆိၣ်ဂ့ၤပှၤလီၤ. စးထီၣ်လၢဂီၤထၢၣ်သၢတၢ်ဘူၣ်တၢ်ဘါ ဘူၣ်ထီၣ်ဘါထီၣ်ဘၣ်ကစၢ်ယွၤဝံၤ ဒီးဒီတနံၤညါလၢပတၢ်အိၣ်မူတၢ်လဲၤခီဖျိစ့ၢ်ကီးန့ၣ် ကစၢ်ယွၤဆိၣ်ဂ့ၤပှၤ, ပအိၣ်မူလဲၤခီဖျိဘၣ်ပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိ သးခုဒီးစံးဘျုးဘၣ်က့ၤကစၢ်သးဘိယွၤအဘျုးဖးဒိၣ်မးန့ၣ်လီၤ. ဒ်န့ၣ်အသိးကစၢ်သးဘိယွၤအဲၣ်ပှၤဒီးဟ့ၣ်ဝဲပှၤလၢတၢ်ဆၢကတီၢ်တၢ်ခွဲးဂ့ၤယာ်ဘၣ်လၢကတီၢ်နၣ်ရံၣ်အံၤလၢပမၤလိဘၣ်ဝဲဒၣ်ကစၢ်ယွၤအကလုၢ်ကထါ ဟဲခီဖျိသးလၢ ပပၢ် ပပၢ်သရၣ်ဒိၣ်လၢသိၣ်လိနုာ်ယုာ်ပှၤလၢကစၢ်ယွၤကလုၢ်ကထါ လၢဟါဒီကတီၢ်နၣ်ရံၣ်အံၤန့ၣ်လီၤ. တၢ်ဘျုးဒိၣ်မးလၢပဒိးန့ၢ်ဘၣ်ဝဲဒၣ်တၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤန့ၣ်လီၤ. ပၢ်သးဘိယွၤဧၢ, မ်နမံၤကဘၣ်တၢ်စံးထီၣ်ပတြၢၤဒီးကဘၣ်တၢ်ပာ်လၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်သးဘိယွၤဧၢ, ဟါဒီကတီၢ်နၣ်ရံၣ်အံၤ လၢပတၢ်ဖံးလိမၤဒိးဝဲဒၣ်ကစၢ်ယွၤကလုၢ်ကထါဝံၤအလီၢ်ခံန့ၣ် ပသးအိၣ်ဃ့သုးက့ဃ့ကညးတၢ်လၢနအိၣ်န့ၣ်လီၤ. အဆိကတၢၢ်န့ၣ် နကပျၢ်ကွံာ်ဘၣ်ယတၢ်ဂံၢ်စၢ်ဘါစၢ် ယတၢ်ဒဲးတူၢ်တၢ်ဒဲးဘး, ဒီးပှၤကိးဒံနီၢ်ဂၤဒဲးအတၢ်ဂံၢ်စၢ်ဘါစၢ် တၢ်သရူးကမၣ်တၢ်ဒဲးတူၢ်ဒဲးဘးန့ၣ်တက့ၢ်. ပၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ, အဝဲမ့ၢ်ပှၤတဂၤလၢဟ့ၣ်လီၤအသးနီၢ်နီၢ်လီၤ. လၢတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်အဂီၢ်, လၢတၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်န့ၣ် အဝဲဟ့ၣ်လီၤအသးနီၢ်နီၢ်ပထံၣ်ဘၣ်ဝဲဒၣ်လီၤ. ကဲထီၣ်ဝဲဒၣ်ဒိဂ့ၤတဲာ်ဘၣ်လၢပဂီၢ်ဒိၣ်မးလီၤ. ဒီးမ့ၢ်စ့ၢ်ကီးနဖိခွါတဂၤလၢပာ်စီဆှံသးနီၢ်နီၢ်အဃိ ပၢ်ဧၢ, နကဟ့ၣ်ဒုးအီၤသးတၢ်ဂံၢ်တၢ်ဘါလၢနီၢ်ခိနီၢ်သး ဒ်န့ၣ်အသိး ကမၤဘၣ်ဒ်နတၢ်သးခုကစီၣ်အတၢ်ဖံးတၢ်မၤလၢလၢပှဲၤပှဲၤ, ဒီးနကဘိၣ်ဘံဘၣ်စ့ၢ်ကီးလၢနသးမုၢ်စီဆှံ သးကညီၤဆိၣ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်အဲၣ်အီၤဒီးကစၢ်ဟ့ၣ်န့ၢ်သါစ့ၢ်ကီးအီၤဖိမုၣ်ဖိခွါခံဂၤ, ကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီး ဖိမုၣ်ဖိခွါခံဂၤ မ့ၢ်ဒၣ်ဖိသၣ်ဆံးသ့ၣ်တဖၣ်န့ၣ်လီၤ. တသ့ၣ်ညါစုစ့ၣ်စုထွဲဒံးဘၣ်. ကစၢ်သးဘိယွၤဧၢ, လၢအတၢ်ဒိၣ်ထီၣ်တနံၤဒီးတနံၤန့ၣ် ကစၢ်ကအိၣ်ဒီးအဝဲသ့ၣ်တဖၣ်, ဒီးလၢအတၢ်ဒိၣ်ထီၣ်အပူၤန့ၣ် ကအိၣ်ဒီးတၢ်နုာ်လီၤနၢ်လိၤ တၢ်သူၣ်ဆးသးဆး တၢ်ဒိကနၣ်မိၢ်ပၢ်သရၣ်သမါအကလုၢ်, ဒီးမုၢ်တနံၤန့ၣ် ဖိခံဂၤအံၤန့ၣ် ကကဲထီၣ်ဘၣ်ပှၤလုၢ်ဒိၣ်ပှ့ၤဒိၣ် ကဲထီၣ်ဘၣ်ခိၣ်နၢ်အဂီၢ်ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤန့ၣ်လီၤ. ဒ်န့ၣ်အသိးကစၢ်ယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပမါသရၣ်မုၣ်နီၢ်ကစၢ်ဒၣ်ဝဲလီၤ. လၢအဝဲနီၢ်ကစၢ်ဒၣ်ဝဲစ့ၢ်ကီး မၤသကိးစ့ၢ်ကီးတၢ်ဒီး ပပၢ်သရၣ်ဒိၣ်လၢတၢ်သးခုကစီၣ်တၢ်ဖံးတၢ်မၤပူၤစ့ၢ်ကီးန့ၣ်လီၤ. အဝဲနီၢ်ကစၢ်ဒၣ်ဝဲကဘၣ်အံးထွဲကွၢ်ထွဲဒၣ်ဖိမုၣ်ဖိခွါခံဂၤ, ဒ်န့ၣ်အသိး ကဘၣ်သံခွဲးကတီၤစ့ၢ်ကီးဝဲဒၣ်ဟံၣ်ဃီစ့ၢ်ကီးန့ၣ်လီၤ. ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤ, နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ တၢ်ကူၣ်သ့တၢ်သ့ၣ်ညါ ကမ့ၢ်တၢ်ဟဲခီဖျိသးလၢကစၢ်ယွၤ, ဒ်န့ၣ်အသိးလၢတၢ်သိၣ်လိနဲၣ်ယုာ်ဖိမုၣ်ဖိခွါခံဂၤစ့ၢ်ကီး ကသိၣ်လိစ့ၢ်ကီးလၢထူကလုၢ်ယွၤကထါ လၢကျဲမ့ၢ်ကျဲတီ, ဒီးဖိခံဂၤအံၤစ့ၢ်ကီး ကလဲၤတၢ်လၢကျဲမ့ၢ်ကျဲတီပၢ်ဧၢ, သးကညီၤဆိၣ်ဒီးမၤစၢၤန့ၣ်တက့ၢ်. ဒ်န့ၣ်စ့ၢ်ကီး အိၣ်စ့ၢ်ကီးဝဲဒၣ်ဒီးဖံဖုသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်သးဘိယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖံဖုသ့ၣ်တဖၣ်ခံခီယာ်ဘး ကပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ, မ့ၢ်အိၣ်ယံၤလိာ်သးဘၣ်ဆၣ်သနာ်က့ ကနၢ်ဟူလိာ်ဘၣ်ကစီၣ်လၢမုၢ်ခုၣ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပသးအိၣ်ဃ့သူၣ်ကံၢ်ညါစ့ၢ်ကီးတၢ်လၢပမိၢ်တၢ်အိၣ်ဖှိၣ်တဖှိၣ်အံၤအဂီၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်အီၤလၢပမိၢ်တၢ်အိၣ်ဖှိၣ်တဖှိၣ်အံၤအပူၤ ပဝဲဒၣ်ကစၢ်အဖိမုၣ်ဖိခွါလၢဖံးသကိးမၤသကိးတၢ်လၢပတၢ်အိၣ်ဖှိၣ်တဖှိၣ်အံၤအပူၤကိးဒံနီၢ်ဂၤဒဲး ကပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. မုၢ်ဟါဒီကတီၢ်နၣ်ရံၣ်အံၤ ကစၢ်ယွၤကလုၢ်ကထါ လၢသိၣ်လိသီလိဒီးတဲဘၣ်ပှၤသ့ၣ်တဖၣ်န့ၣ် ပမၤအီၤတလၢပှဲၤဘၣ် ဘၣ်ဆၣ်သနာ်က့န့ၣ်ဒီး ပကဂုာ်ကျဲးစၢးမၤအီၤအဂ့ၤကတၢၢ်အဂီၢ်ပၢ်ဧၢ, ဟ့ၣ်ပှၤသးတၢ်ဂံၢ်တၢ်ဘါလၢပှဲၤန့ၣ်တက့ၢ်. ဒ်န့ၣ်အသိး လၢပမိၢ်တၢ်အိၣ်ဖှိၣ်တဖှိၣ်အံၤအပူၤ အိၣ်စ့ၢ်ကီးဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်သးဘိယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤတဂၤလၢလီၢ်ကျဲသနၢၣ်ဝဲစုာ်စုာ် ကစၢ်ကအံးထွဲကွၢ်ထွဲလဲၤဃုာ်တၢ်ဒီးအဝဲသ့ၣ်တဖၣ် ကစၢ်ယွၤကပာ်ထီၣ်ဘၣ်စ့ၢ်ကီးမဲာ်လၢအဝဲသ့ၣ်တဖၣ်အလိၤ လၢတၢ်လုၢ်အီၣ်နီၢ်ခိသးသမူပူၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိး ဒ်မ့ၢ်ဝဲဒၣ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အသိး ကအိၣ်မူလဲၤတၢ်လၢကျဲမ့ၢ်ကျဲတီ ဒီးကကဲထီၣ်ဝဲဒၣ်တၢ်ကပီၤအဂ့ၤကတၢၢ်လၢပှၤလၢတစူၢ်က့ၤနာ်က့ၤနၤသ့ၣ်တဖၣ်အဂီၢ် ထံၣ်မဲာ်ညါအဂီၢ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးလၢတၢ်ဖံးတၢ်မၤလၢပှၤခိၣ်ပှၤလၢ်ကျါ ကစၢ်သးဘိယွၤကအံးထွဲကွၢ်ထွဲအီၤ ဒုးပူၤဖျဲးစ့ၢ်ကီးဒီး ဒုၣ်ဒါအၢသီ တၢ်တြီမၤတံာ်တာ် တၢ်မၢအ့ၣ်ပျံၤသွဲးကလုာ်ကလုာ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလၢပမိၢ်တၢ်အိၣ်ဖှိၣ်တဖှိၣ်အံၤအပူၤန့ၣ် အိၣ်စ့ၢ်ကီးဒီးဖိဒံဖိသၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဖိဒံဖိသၣ်သ့ၣ်တဖၣ် ပသ့ၣ်ညါဘၣ်လၢဆၢကတီၢ်ခဲအံၤ ဖံးလိမၤဒိးတၢ်န့ၣ်လီၤ. ကစၢ်သးဘိယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဖိဒံဖိသၣ်သ့ၣ်တဖၣ်ကိးဒံနီၢ်ဂၤဒဲးလၢတၢ်ဖံးလိမၤဒိးအပူၤ, ကစၢ်သးဘိယွၤကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးလၢတၢ်ဖံးလိမၤဒိးအပူၤန့ၣ် အဝဲသ့ၣ်တဖၣ်ကဖံးလိမၤလိတၢ်အဂ့ၤကတၢၢ် ဒီးကဟံးန့ၢ်တၢ်အဂ့ၤကတၢၢ်, ဒီးကအိၣ်စ့ၢ်ကီးဒီးတၢ်ဒိကနၣ်မိၢ်ပၢ်သရၣ်သမါကလုၢ် ကအိၣ်ဒီးတၢ်ယူးယီၣ်ပာ်ကဲ ကအိၣ်ဒီးတၢ်သူၣ်စၢ်သးဆး, ဒီးမုၢ်တနံၤန့ၣ် ကကဲထီၣ်ဝဲဒၣ်ခိၣ်နၢ်လုၢ်ဒိၣ်ပှ့ၤဒိၣ် ကဲဘျုးကဲဖှိၣ် ကဲထီၣ်ဝဲဒၣ်တၢ်အိၣ်ဖှိၣ်စုဒုၣ်စုတီၤအဂီၢ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပသးအိၣ်ဃ့ထုကဖၣ်စ့ၢ်ကီးတၢ်လၢ သူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်သူၣ်ဘီၣ်သးစၢ်သ့ၣ်တဖၣ် လၢပမိၢ်တၢ်အိၣ်ဖှိၣ်တဖှိၣ်အံၤအပူၤ သူၣ်ဘီၣ်သးစၢ်တနီၤလၢတၢ်ဖံးတၢ်မၤအပူၤ, တနီၤလၢတၢ်မၤလိမၤဒိးအပူၤ, တနီၤလၢတၢ်သိၣ်လိနဲၣ်ယုာ်ပူၤ, ကစၢ်ကအိၣ်ဒီးအဝဲသ့ၣ်တဖၣ်, ကစၢ်ကလဲၤဃုာ်တၢ်ဒီးအဝဲသ့ၣ်တဖၣ်, ကစၢ်ကဒုးပူၤဖျဲးဒီး မုၣ်ကီၤလံၢ်တၢ်လ့ပစီတၢ်ကွဲးနုာ်လၢန့ၣ်ကလုာ်ကလုာ်, လၢပၢၤတၢ်ခဲလၢာ်အဖီခိၣ်န့ၣ် ကပၢၤအသးပၢ်ဧၢ, တၢ်ကညီၤဒီးဆိၣ်ဂ့ၤမၤစၢၤန့ၣ်တက့ၢ်. ပသးအိၣ်ဆၢဂ့ၤဆၢဝါဃ့ထုကဖၣ်စ့ၢ်ကီး သူၣ်ဘီၣ်သးစၢ်လၢဟးထီၣ်ဒီး လၢပှၤထံပှၤကီၢ်ဒီးလဲၤဖံးလဲၤမၤတၢ်မ့ၢ်ဂ့ၤ, လဲၤဒီးဖံးလိမၤဒိးတၢ်သ့ၣ်တဖၣ်မ့ၢ်ဂ့ၤ, ကစၢ်က့ၤထွဲကွၢ်ထွဲဘၣ်အဝဲသ့ၣ်တဖၣ်, ကစၢ်သးဘိကလဲၤတၢ်ဒီးအဝဲသ့ၣ်တဖၣ်, အဝဲသ့ၣ်တဖၣ်ဖဲတုၤတၢ်လီၢ်တပူၤလၢ်လၢ် သုတမ့ၢ်ပှၤသ့ၣ်တဖၣ်လၢ ပာ်တ့ၢ်ကစၢ်တဂ့ၤ, မ့ၢ်ခီကမ့ၢ်ပှၤသ့ၣ်တဖၣ်လၢလဲၤတၢ်ဒီးကစၢ်ယွၤ, ပၢ်ကစၢ်ယွၤလၢနီၣ်ဂံၢ်တၢအဂီၢ်ပၢ်ဧၢ, တၢ်ကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤပၢ်ဧၢ, ပသးအိၣ်ဃ့သုကညးစ့ၢ်ကီးတၢ်လၢ ပတၢ်အိၣ်တၢ်ဆိးအံၤပူၤ ပသ့ၣ်ညါဘၣ်စ့ၢ်ကီးလၢပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ပၢ်သးဘိယွၤဧၢ, ပှၤဘၣ်ဆူးဘၣ်ဆါသ့ၣ်တဖၣ်ကအိၣ်ဝဲဒၣ်အါဒံအါဂၤလီၤ. ပတကိးထီၣ်ယၢၤထီၣ်အမံၤလၢၤဘၣ်, ကစၢ်အိၣ်လၢလီၤထီၣ်ထီကစၢ်ထံၣ်သ့ၣ်ညါန့ၣ်လီၤ. ပှၤဘၣ်ဆူးဘၣ်ဆါတနီၤကအိၣ်လၢလီၢ်မံခိၣ်လၢဟံၣ်လၢဃီ, တနီၤကအိၣ်ဝဲဒၣ်လၢတၢ်ဆါဟံၣ်တၢ်ဆါဒၢးန့ၣ်လီၤ. ပၢ်ဧၢ, နကအံးထွဲကွၢ်ထွဲဘၣ်အဝဲသ့ၣ်တဖၣ် လၢတၢ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤအပူၤ အဝဲသ့ၣ်တဖၣ် တူၢ်ဝဲကန့ၢ်ဒီးကမ့ၢ်ပှၤသ့ၣ်တဖၣ်လၢသ့ၣ်ညါနၤ ဒီးတၢ်ဆူးတၢ်ဆါလၢအဝဲသ့ၣ်ကွၢ်ဆၢၣ်မဲာ်အဝဲသ့ၣ်တဖၣ်န့ၣ် နကဒုးဘျုးက့ၤဘျါက့ၤအဝဲသ့ၣ်တဖၣ်, နကဒုးထံၣ်ဘၣ်စ့ၢ်ကီးအဝဲသ့ၣ်တဖၣ်ကသံၣ်ကသီလၢအဂ့ၤဒီးအဂ့ၤကတၢၢ်, ဒီးကဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ် တၢ်ကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒီးလၢအဝဲသ့ၣ်တဖၣ်အတၢ်ဘျုးက့ၤဘျါက့ၤအပူၤ သုတမ့ၢ်ပှၤသ့ၣ်တဖၣ်လၢလဲၤကပာ်က့ၤကပာ်ကစၢ်တဂ့ၤ, ကမ့ၢ်ပှၤသ့ၣ်တဖၣ်လၢဟဲက့ၤဝဲဒၣ်ဆူကစၢ်ယွၤဂီၢ်ထံအပၢ်ယွၤဧၢ, တၢ်ကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤပၢ်ဧၢ, ပသးအိၣ်ဃ့သုကညးစ့ၢ်ကီးတၢ်လၢ ပထံဖိကီၢ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢပထံဖိကီၢ်တဘ့ၣ်အံၤ တၢ်ဒုးတၢ်ယၤအိၣ်ထီၣ်ဝဲဒၣ်လၢ အတၢ်လီၢ်အါဒံအါတီၤအဃိ ထံဖိကီၢ်ဖိသ့ၣ်တဖၣ်ဘၣ်ဟးဃ့ၢ်အိၣ်ဝဲဒၣ်လၢတၢ်လီၢ်အါဒံအါတီၤန့ၣ်လီၤ. ပၢ်ဧၢ, ပသးအိၣ်ဆၢဂ့ၤဆၢဝါဒီးဃ့ထုကဖၣ်စ့ၢ်ကီးလၢ ထံဖိကီၢ်ဖိလၢဘၣ်ဟးဃ့ၢ်အိၣ်လၢပှၤခိၣ်ပှၤလၢ်ကျါသ့ၣ်တဖၣ် ကစၢ်ကအံးထွဲကွၢ်ထွဲဘၣ်အီၤ, ခီဖျိလၢတၢ်ဆူၣ်လီၤဆီလီၤအဃိ အဝဲသ့ၣ်ကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲကလုာ်ကလုာ်န့ၣ်လီၤ. ကစၢ်ဧၢ, နကအံးထွဲကွၢ်ထွဲကဟုကယာ်ဘၣ်အဝဲသ့ၣ်တဖၣ်, နကလုၢ်အီၣ်လုၢ်အီအဝဲသ့ၣ်တဖၣ် ကပှဲၤဒီးတၢ်ဆူၣ်ချ့တၢ်ဂံၢ်တၢ်ဘါ တၢ်ကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပသးအိၣ်ဃ့ထုကဖၣ်စ့ၢ်ကီးလၢပဒီပုၢ်ဝဲၢ်တနီၤလၢဘၣ်ကွၢ်ဆၢၣ်မဲာ်ဝဲဒၣ်ဒီးထံဒိၣ်နိယွၤန့ၣ်လီၤ. ပၢ်ဧၢ, နကအိၣ်ဒီးအဝဲသ့ၣ်တဖၣ်, ထံသ့ၣ်တဖၣ်အံၤကလီၤသံကွံာ်ဝဲ နကမၤတၢ်လီၤလးလၢအဝဲသ့ၣ်တဖၣ်အဂီၢ်ဒီး အဝဲသ့ၣ်တဖၣ်ကဟဲက့ၤထီၣ်အိၣ်ဘၣ်က့ၤဒၣ်လၢဟံၣ်လၢဃီအဂ့ၢ်ဘၣ်, ပှဲၤဒီးတၢ်သူၣ်ဖှံသးညီတၢ်အိၣ်ဆူၣ်ချ့တၢ်ဂံၢ်တၢ်ဘါအဂီၢ်ပၢ်ဧၢ, တၢ်ကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ လၢပမိၢ်တၢ်အိၣ်ဖှိၣ်တဖုအံၤအပူၤန့ၣ် အိၣ်စ့ၢ်ကီးဝဲဒၣ်ဒီး ပိာ်မုၣ်ကရၢဝဲၤကျိၤစ့ၢ်ကီးန့ၣ်လီၤ. ပၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး စးထီၣ်လၢပိာ်မုၣ်ကရၢခိၣ် ဒီးပှၤမၤသကိးတၢ်အဆံးကိးဒံနီၢ်ဂၤဒဲး ကစၢ်ကအိၣ်ဒီးအဝဲသ့ၣ်တဖၣ်, အဝဲသ့ၣ်တဖၣ်အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ပၢ်ယွၤဧၢ, အဝဲသ့ၣ်တၢ်တိာ်တၢ်မုၢ်လၢ်သ့ၣ်တဖၣ် ကစၢ်သးဘိကမၤလၢထီၣ်ပှဲၤထီၣ်န့ၢ်အဝဲသ့ၣ် ဒီးလၢတၢ်ဖံးသကိးမၤသကိးတၢ်အပူၤ ကမၤသကိးတၢ်ပှဲၤဒီး တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သး ပၢ်ဧၢ, တၢ်ကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိး ပသးအိၣ်ဃ့ထုကဖၣ်စ့ၢ်ကီးလၢ ပသရၣ်မုၣ်တနီၤလၢကဘၣ်လဲၤပျီဝဲဒၣ်လံာ်စီဆှံလၢပယီၤကျိာ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ဧၢ, နကအံးထွဲကွၢ်ထွဲအဝဲသ့ၣ်တဖၣ် လံာ်စီဆှံလၢအဝဲသ့ၣ်ဖးဝဲဒၣ်န့ၣ် မ့ၢ်ဝဲဒၣ်ပယီၤကျိာ် တမ့ၢ်ပှၤကညီကျိာ်အဃိသတးဒီး တိၢ်ဝဲဒၣ်ကီဝဲဒၣ်စ့ၢ်ကီးန့ၣ်လီၤ. ပၢ်ဧၢ, ကစၢ်က့ၤအီၤခိၣ်နူာ်လၢအပ့ၤစှၤ ခိၣ်နူာ်လၢအဝဲသ့ၣ်တဖၣ်ဖးဝဲဒၣ်သ့ၣ်တဖၣ်အံၤန့ၣ် ကတိၢ်န့ၢ်ဖံးဃာ်ဝဲဒၣ်လၢအသးလၢာ်ဘံၣ်ဘၣ်အပူၤ တၢ်ကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်ကစၢ်ယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပထံပကီၢ်တဘ့ၣ်စ့ၢ်ကီးန့ၣ်လီၤ. ပထံပကီၢ်တဘ့ၣ်အံၤန့ၣ် ကအိၣ်က့ၤဒီးတၢ်မုာ်တၢ်ခုၣ် ကအိၣ်က့ၤဒီးတၢ်အဲၣ်တၢ်ကွံအဂီၢ် ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤန့ၣ်လီၤ. ဒီးကစၢ်သးဘိယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လၢပတၢ်ဟဲ ဖံးလိမၤဒိးကစၢ်ယွၤကလုၢ်ကထါတဘျီညါအံၤန့ၣ် ပသုတပာ်တ့ၢ်ကွံာ်အီၤလၢတၢ်လီၢ်ဖဲအံၤတဂ့ၤ. မ့ၢ်တခီန့ၣ် ပကစိာ်မူဒီးမူထွဲမၤထွဲအီၤလၢပသးသမူအတၢ်လဲၤအဂီၢ်ပၢ်ဧၢ, တၢ်ကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပဝဲဒၣ်နဖိမုၣ်ဖိခွါလၢဆူလီၤပခိၣ်လၢခဲအံၤ, ဒီးလၢဆဲးကျိးန့ၢ်ဒီးသ့ၣ်တဖၣ်ကိးဒံနီၢ်ဂၤဒဲး ပအိၣ်ဒီးတၢ်တိာ်တၢ်မုၢ်လၢ်တဂၤတမံၤတဂၤတမံၤလီၤ. ကစၢ်ဧၢ, နကဆိၣ်ဂ့ၤပှၤဒီးနကဟ့ၣ်စ့ၢ်ကီးပှၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါကိးဒံနီၢ်ဂၤဒဲးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ခဲမုၢ်ဆ့ၣ် ပအိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်ဃ့ဘါထုကဖၣ်န့ၣ်လီၤ. ပၢ်သးဘိယွၤဧၢ, ပဃ့ဆိတၢ်လၢကစၢ်, ကစၢ်ယွၤကလဲၤဆိတၢ်လၢပမဲာ်ညါ, ဒီးကစၢ်ကအိၣ်ဒီးပဝဲကစၢ်ဖိမုၣ်ဖိခွါလၢပကနုာ်လီၤဆူတၢ်ဒုၣ်တၢ်အီၣ်ဃ့ဘါထုကဖၣ်ကိးဒံနီၢ်ဂၤဒဲး, ကစၢ်ကဟ့ၣ်ပှၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢပပှဲၤ တၢ်ရဲၣ်တၢ်ကျဲၤတပတီၢ်ဘၣ်တပတီၢ် ကမ့ၢ်တၢ်ဟဲခီဖျိသးလၢကစၢ်ယွၤအဂီၢ်ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤန့ၣ်လီၤ. ကစၢ်သးဘိယွၤဧၢ, ပဃ့ထီၣ်ကိးထီၣ်နၤလၢဟါဒီးကတီၢ်နၣ်ရံၣ်အံၤ တၢ်လိၣ်သ့ၣ်တဖၣ်အိၣ်ဝဲအါမးလီၤ. ပကိးထီၣ်ယၢၤထီၣ်တလၢာ်ဘၣ်, ကစၢ်ယွၤအိၣ်လၢလီၤထီၣ်ထီ ကစၢ်ထံၣ်သ့ၣ်ညါခဲလၢာ်န့ၣ်လီၤ. ကစၢ်ကမၤလၢပှဲၤဘၣ်တၢ်လၢဃ့သုကညးလၢမုၢ်ဟါကတီၢ်နၣ်ရံၣ်တက့ၢ်. ဃ့တၢ်လၢကစၢ်န့ၣ် တမ့ၢ်လၢပမံၤဒီးပကစၢ်ဂ့ၤဘၣ် ထဲဒၣ်လၢနဖိအသးဘိယ့ၣ်ၡူးခရံာ်အမံၤလီၤ. ပၢ်ယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ယွၤ, ဒိကနၣ်စၢ်ယွၤ, ကနၣ်ပဃ့ကညး, ဒီးမၤမုာ်ပသး, အၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်ယွၤသၢဂၤတဂၤဃီ, အတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, အတၢ်လၢတၢ်ပှဲၤ, လၢဒုလၢဒုးပှဲၤဝဲဒၣ်ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, လၢအဝဲဒၣ်အပူၤ တၢ်မူထီၣ်ဖးထီၣ်, လၢအဝဲဒၣ်အပူၤတၢ်ဂုၤထီၣ်ပသီထီၣ်, လၢအဝဲဒၣ်အပူၤတၢ်မၤနၢၤတၢ်, လၢအဝဲဒၣ်အပူၤတၢ်စိတၢ်ကမီၤ တၢ်မၤဘျါက့ၤတၢ်, ဒီးတၢ်ဆီတလဲတၢ်အံၤအိၣ်ဒီးပကစၢ်ခရံာ်အံၤန့ၣ်, တဟါညါအံၤခီဖျိပအိၣ်လၢခရံာ်အပူၤ, ဒီးထိၣ်ကဆှၣ်လီၤပသး, ဒီးဒိးပၢဒိးဆှၢပသး, မၤပှဲၤက့ၤကစၢ်ဖိမုၣ်ဖိခွါကိးဂၤဒဲးအတၢ်လိၣ်, ဒုးလၢထီၣ်ပှဲၤထီၣ်က့ၤတနံၤအံၤတၢ်ဃ့သကွံာ်ညါလၢခရံာ်အမံၤ, အဒိၣ်ကတၢၢ်တၢ်ပာ်ထီၣ်ထီသး, ဒီးတၢ်ဆိကမိၣ်လၢအတဂ့ၤတဝါသ့ၣ်တဖၣ်ခဲလၢာ်လၢခရံာ်အထူၣ်စုညါ, ပပျၢ်ထီကွံာ် ဒီးပသံဃုာ်ဒီးအီၤလၢတၢ်ဒဲးဘး, ဒီးပမူဃုာ်ဒီးအီၤလၢတၢ်မူလၢပကလဲၤတၢ်ဒီးမၤနၢၤဃုာ်တၢ်ဒီးအီၤ, ယွၤအတၢ်ဆိၣ်ဂ့ၤကလီၤကဒုဘၣ် လၢကစၢ်ဖိမုၣ်ခွါကိးဒံနီၢ်ဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါ, လၢသရိာ်စိမိၤပူၤ, လၢ Zoom meeting ပူၤ, Facebook live stream, YouTube ဒီး Telegram ကိးဒံနီၢ်ဂၤဒဲးအလိၤဒီးပဒီပုၢ်ဝဲၢ်လၢမၤသကိးတၢ်, ဃုာ်ဒီးတဟါညါအံၤပှၤလၢဘၣ်မူဘၣ်ဒါကိးဒံနီၢ်ဂၤဒဲးအလိၤ, ဒီးထံကီၢ်တဘ့ၣ်အံၤ ဒီးပပှၤကလုာ်အလိၤဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤ, ဒီးဘၣ်ဆူးဘၣ်ဆါကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲအသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်, တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲးထူထူတီတီန့ၣ်တက့ၢ်. တၢ်ဘျုးဒိၣ်မး.